ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် လါဖိဧၢ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, ပှၤဒီသကိးအိၣ်ခံဂၤ, မ့ၢ်လၢဝဲတဂၤဟီဒုန့ၣ် အမံၤလၢစီၤမံၤဒီး မ့ၢ်လၢဝဲတဂၤဟီဒုန့ၣ် အမံၤလၢစီၤခုၣ်န့ၣ်လီၤ. ပှၤဒီသကိးခံဂၤအံၤန့ၣ် မ့မ့ၢ်လၢစီၤမံၤတဂၤဟီဒုန့ၣ် မ့ၢ်ပှၤလၢအဘူၣ်တၢ်, မ့ၢ်ဘျီဒုန့ၣ် မ့ၢ်ပှၤလၢအိၣ်တၢ်အီတၢ်သ့, မ့ၢ်ပှၤလၢသူၣ်ချ့သးချ့မ့ၢ်နီၤ. မ့မ့ၢ်လၢစီၤခုၣ်ဟီဒုန့ၣ် ဒ်အမံၤအသိးလီၤ. အိၣ်ဒၣ်အ့ၣ်စ့စ့ ခုၣ်ခုၣ်ယုၢ်ယုၢ်န့ၣ်လီၤ. မ့ၢ်ကမၤတၢ်တမံၤဂ့ၤတမံၤဂ့ၤန့ၣ် ဆိကမိၣ်ထံဆိကမိၣ်ဆးဒၣ်ဝံၤမးဒီး မၤဝဲဒၣ်န့ၣ်လီၤ. မ့ၢ်ဘၣ်တဲန့ၣ်နီၤ, ပှၤဒီသကိးခံဂၤအံၤ တုၤလၢ ဒိၣ်တုာ်ခိၣ်ပှဲၤ, တုၤလၢ ဆီဟံၣ်ဆီဃီသ့ဘျီဒုန့ၣ် အဝဲသ့ၣ်ဒီသကိးခံဂၤ လီၤမုၢ်လီၤဖးလိာ်သးဒီး ထီၣ်ပှၢ်န့ၣ်လီၤ. တုၤလၢအဝဲသ့ၣ်ထီၣ်ပှၢ်ဘျီဒုန့ၣ် တဲဝဲဒၣ် ဒီသကိးခံဂၤအံၤ တအိၣ်ယံၤဘၣ်လိာ်သးက့ၢ်ဘၣ်နီၤ. အဝဲသ့ၣ်သူၣ်အိၣ်ဟံၣ်န့ၣ် ဘူးဂီၤဖိလီၤ, ဟံၣ်ဘူးတၢ်တံၢ်လိာ်သးလီၤယၤဒီးနီၤ. လၢဝဲတဒူၣ်ဖီတ့အီၣ်မနုၤဒ်လဲၣ် မ့ၢ်ကၠီထီၣ်ဖီထီၣ်တၢ်န့ၣ် နၢကၠိတုၤလၢစီၤမံၤဟံၣ်လီၤနီၤ. စီၤမံၤနာ်အံၤသ့ၣ်န့ၣ်နီၤ လၢဟံၣ်တကပၤန့ၣ် မ့ၢ်ဖီတ့အီၣ်မနုၤဒ်လဲၣ်န့ၣ် နၢထီၣ်ကၠိက့ၤလၢ စီၤခုၣ်ဟံၣ်န့ၣ်လီၤ. အဝဲသ့ၣ်ဒီသကိးခံဂၤအံၤ မ့ၢ်ဒီသကိးလၢအဲၣ်လိာ်သးဖးဒိၣ်ညါ, လၢဝဲတဂၤမ့ၢ်ဖီအီၣ်ကသူ လဲၤဆှၢန့ၢ်လၢဝဲတဂၤဟံၣ်, လၢဝဲတဂၤမ့ၢ်ဖီအီၣ်တၢ်လီၤတိၢ်လီၤဆီမ့ၢ်အိၣ်န့ၣ်နီၤ, လဲၤဘျၢန့ၢ်လိာ်သး တဂၤတခွးထီဘိန့ၣ်လီၤ. စီၤမံၤဒီးစီၤခုၣ်ခံဂၤ အဝဲသ့ၣ်ထီၣ်ပှၢ်ဘျီဒုန့ၣ် တၢ်ဖံးတၢ်မၤသ့ၣ် တအိၣ်အါဘၣ်, ဖံးတၢ်မၤတၢ်အီၤဒီး စ့ၣ်တပျ့ၣ်ဒိၣ်ဒိၣ်ဘၣ်, မၤအီၣ်စ့အီၤဒီး ဘၣ်ကိးနံၣ်နံၣ်န့ၣ် မူခိၣ်တၢ်စူၤကလံၤသီၣ်ဂီၤ တမၣ်ဘၣ်အဃိသတးဒီး ဘုဟးဂီၤသ့ၣ်အိၣ်က့, ဘုဟးထီၣ်စှၤအီၤဒီးအိၣ်က့မ့ၢ်နီၤ, ဘုန့ၢ်စှၤအီၤဒီးအိၣ်က့. အဝဲသ့ၣ် ဟံၣ်ဖိဃီဖိခံဒူၣ် ထံၣ်လိာ်သးယၤဒီးနီၤ, ထံၣ်လိာ်သးဘျီဒုန့ၣ် တဲသကိးတၢ်, တၢ်အံၤ ပမ့ၢ်စဲးအိၣ်ယကါအံၤ ပမ့ၢ်စဲးမၤအီၣ်စ့ယါအံၤဒီး ပဖိမုၣ်ဖိခွါ ပဟံၣ်ဖိဃီဖိ ပဖိမါသ့ၣ် တမ့ၢ်လၢကအိၣ်ဘၣ်မုာ်မုာ်ခုၣ်ခုၣ်ဘၣ်. ပဘၣ်စံးကူစံးသါထီၣ်တမံၤမံၤယါဒီး ဟံၣ်ဖိဃီဖိခံဖျၢၣ်အံၤန့ၣ်နီၤ, စီၤခုၣ်ဒီးစီၤဂ့ၤ အဝဲသ့ၣ် တၢၣ်ပီၣ်တၢၣ်ပီဒီး တဲသကိးလိာ်သးတၢ်န့ၣ်လီၤ. သကိးဧၢ, မ့ၢ်ကၢ်န့ၣ် နၤနၤအံၤသ့ၣ်န့ၣ် နလူၤထီၣ်နီၤထီၣ်နါ, ယၤနၤအံၤသ့ၣ်န့ၣ် ယကလူၤထီၣ်နီၤထီၣ်နါက့ၤ, အဒိတၢ်မၤမ့ၢ်အိၣ်တခါခါဒီး ပမၤသကိးဒ်သိးသိးယါဒီး, နမ့ၢ်န့ၢ်တၢ်မၤဒီးကိးယၤက့ၤ, နထီၣ်နီၤထီၣ်နါ နမ့ၢ်ထံၣ်တၢ်မၤဒီးကိးယၤက့ၤယါဒီးနီၤ, အၢယါဒီး ဒီသကိးခံဂၤအံၤန့ၣ် ပာ်လီၤသးလၢအဝဲသ့ၣ်မ့ၢ်န့ၢ်တၢ်မၤန့ၣ် အဝဲသ့ၣ်ကအဲၣ်ဒိးမၤသကိးတၢ်မၤဒ်သိးသိးလီၤ, အဲၣ်လီၤလဲၤဒ်သိးသိးက့ၤဒ်သိးသိးလီၤယါဒီး မ့ၢ်ဘၣ်တဲန့ၣ် ဘၣ်တနံၤန့ၣ် အဝဲသ့ၣ်နၢ်ဟူပရၢပစၢၤလၢ ပှၤဟဲကိးတၢ်မၤတခါ, တၢ်မၤဝဲအံၤဒုး တမ့ၢ်တၢ်မၤဘီၣ်ယ့ၢ်ဘၣ်. တၢ်မၤဝဲအံၤန့ၣ် မ့ၢ်တၢ်မၤလၢလီၤပျံၤလီၤဖုးတပှၢ်လီၤ. ဘၣ်မနုၤဃိလဲၣ်, တၢ်မၤဝဲအံၤန့ၣ် ဘၣ်ဃးဒီး တၢ်ကိးသ့ၣ်, တၢ်ကတဲာ်သ့ၣ်သ့ၣ်အတၢ်ဖံးတၢ်မၤမ့ၢ်နီၤ. တၢ်မၤဝဲအံၤန့ၣ် အါတက့ၢ်ပှၤမ့ၢ်လဲၤဖံးလဲၤမၤန့ၣ်မ့ၢ်နီၤ, ပှၤမ့ၢ်နုာ်လီၤလၢတၢ်မၤတခါအံၤပူၤန့ၣ် အါတက့ၢ်ပှၤအီကသံၣ်ကသ့ၣ်သ့ဒီး, ပှၤအီသံးသ့ဒီး, မ့ၢ်လီၤဒုးန့ၣ် ပှၤမ့ၢ်တန့ၢ်ပှၤဖိပှၤမါလၢအသီဘၣ်, ပှၤသံတီၢ်လၢပှၢ်ပူၤသ့ၣ်, သ့ၣ်လီၤကျံၢ်, သံဒီးပှၤသ့ၣ်, သ့ၣ်ကၢ်လီၤတီဘၣ်ပှၤသ့ၣ်, ပှၤသံယကန့ၣ်ဒီဒူၣ်လံမ့ၢ်နီၤ. ဒီးနအိၣ်လၢပှၢ်ဒိၣ်ပှၢ်ယီၤပူၤဘျီဒုးန့ၣ်, ဘၣ်ပစိၤစုၣ်ပစိၤအ့ၣ်တၢ်ဃၣ်ဖျးလီၤဒုးန့ၣ် တအီဘၣ်ကသံၣ်တအီဘၣ်ကသီ, သံတီၢ်လၢပှၢ်ပူၤ ကကန့ၣ်နၤအံၤသ့ၣ်န့ၣ် အိၣ်ဒီဒူၣ်ညါ. ဘၣ်ဆၣ်သနာ်က့ တဲဝဲဒၣ်တခါဒံးဟီဒုးန့ၣ်, တၢ်တခါအံၤဟီဒုးန့ၣ် လီၤထုးန့ၢ်သူၣ်ထုးန့ၢ်သးတပှၢ်လီၤ. ဘၣ်ဃးဒီးသ့ၣ်အတၢ်ဖံးတၢ်မၤန့ၣ် စ့ဟဲနုာ်ချ့မးမ့ၢ်နီၤ, န့ၢ်စ့အီၤဒီးဂ့ၤ. ဘၣ်ဆၣ်သနာ်က့ ကဘၣ်တူၢ်ဆါသး ကဘၣ်ဟ့ၣ်လီၤသးတစဲးဖိယဲယၤဒီးနီၤ, တစဲးဖိမးတကးဘၣ် မ့ၢ်ဆိကမိၣ်န့ၣ်, မ့မ့ၢ်လၢပှၤဟဲတဲတၢ်ကစၢ်ဒီး တဲအီၤလၢဘၣ်ဟ့ၣ်လီၤသး, ဘၣ်လိထူလီၤတၢ်အိၣ်မူတစဲးဖိယဲယၤဒီး မ့ၢ်အဲၣ်ဒိးကဲဒိၣ်ဒီး မ့ၢ်အဲၣ်ဒိးန့ၢ်ဘၣ်စ့အါအါဒီး အဝဲသ့ၣ်ဒီသကိးခံဂၤ တုၤလၢနၢ်ဟူဒီးတၢ်ကစီၣ်တၢ်ပရၢပစၢၤဘၣ်ဃးဒီးတၢ်ဖံးတၢ်မၤသ့ၣ်တဖၣ်အံၤအဂ့ၢ်ဘျီဒုန့ၣ်, ဒီသကိးခံဂၤကွၢ်လီၤသးမဲာ်ဒီး, မ့ၢ်နၤသကိးဧၢနီၤ, ဒ်သိးဒီးတၢ်မၤကစၢ်ပှၤဟဲတဲပှၤတဂၤအံၤတဲပှၤအသိးန့ၣ်, ပကဘၣ်ယ့လီၤပတၢ်အိၣ်မူလီၤ. ပမ့ၢ်ကွၢ်လၢတၢ်ကီတၢ်ခဲတၢ်ဖှီၣ်တၢ်နး, ဒ်သိးဒီးပနၢ်ဟူတ့ၢ်ပှၤတဲပှၤလၢပှၤသံတီၢ်ပှၤကဲထီၣ်ကသံၣ်ကစၢ်ကသီကစၢ်သံးကစၢ်မနုၤကစၢ်, ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, လၢပသးပူၤန့ၣ်, ပမ့ၢ်ပာ်လီၤပသးဂၢၢ်ဂၢၢ်ကျၢၤကျၢၤလၢပဟဲထီၣ်တၢ်အံၤန့ၣ် ပဟဲဃုဖံးဃုမၤတၢ်လၢ ပဟံၣ်ဖိဃီဖိဂီၢ်ဖိဖိမါသ့ၣ် ကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်လီၤဒီး, တၢ်သ့ၣ်တဖၣ်အံၤန့ၣ် ပလဲၤခီဖျိအီၤန့ၣ်လီၤမး. အသကိးစီၤမံၤန့ၣ် အတၢ်တဲအီၤဒ်န့ၣ်မးနီၤ. မ့မ့ၢ်လၢစီၤခုၣ်အီၤဒ်န့ၣ်, မ့ၢ်ဝဲယၤဒီးနီၤ သကိးဧၢ, တၢ်မၤဝဲအံၤဒုး ပကဘၣ်ဟ့ၣ်လီၤသး, ခီဖျိလၢပဖိပမါပဟံၣ်ဖိဃီဖိ ကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်ဒီး, ပကဘၣ်ယ့လီၤပတၢ်အိၣ်မူယၤဒီးနီၤ, ပကဘၣ်တူၢ်ဆါသးလီၤယၤဒီး မ့ၢ်ဘၣ်တဲန့ၣ် ဒီသကိးခံဂၤ ဘၣ်သူၣ်ဘၣ်သးလၢ အဝဲသ့ၣ် ကလဲၤဖံးလဲၤမၤဘၣ်ဃးဒီး သ့ၣ်အတၢ်ဖံးတၢ်မၤတခါအံၤန့ၣ်လီၤ. တုၤလၢမုၢ်နံၤမုၢ်သီဘၣ်တၢ်ဆၢကတီၢ်ဘၣ်လီၤဒုန့ၣ်, ဖိမါဘိၣ်ဘံၣ်ထီၣ်န့ၢ်အီၤ ဆ့ကၤဘိၣ်တၢ်ဘိၣ်တဂၤတဘိဘျီဒုန့ၣ်, ဖိမါသ့ၣ်မၢလီၤထွဲဝဲသ့ၣ်ယၤဒီးနီၤ, ဝၤဧၢ, သုမ့ၢ်လဲၤတုၤလၢန့ၣ်ယၤ, ကွၢ်လီၤတၢ်အိၣ်ဆူၣ်အိၣ်ချ့, အိၣ်မ့ၢ်ဂ့ၤအိၣ်မ့ၢ်ဝါက့ယၤဒီး ဖံးတၢ်မၤတၢ်, တၢ်ဖီၣ်တၢ်ဖံးတၢ်မၤသ့ၣ်န့ၣ်, ဖီၣ်လၢတၢ်ပလီၢ်ပဒီပူၤ အိၣ်ဒီးတတ့သ့ၣ်က့, လီၤဒုန့ၣ် အီကသံၣ်အီကသီတဂ့ၤနီၤ, အီသံးအီမ့ၤတဂ့ၤယၤဒီး, မ့မ့ၢ်လၢစီၤမံၤဟီဒုန့ၣ် အမါမၢလီၤအီၤဒ်န့ၣ်လီၤ. ဘၣ်ဆၣ်နာ်အံၤစီၤမံၤဟီဒုန့ၣ် အီသံးသ့ပာ်စၢၤဖးယံာ်လံမးနီၤ. သနာ်က့သ့ၣ်အမါန့ၣ်တဲအီၤလၢ နအီသံးသ့န့ၣ် ယသ့ၣ်ညါဝၤဧၢနီၤ, ဘၣ်ဆၣ်နာ်အံၤနဟးလၢပှၤသီပှၤကျါလၢပှၢ်ပူၤမနုၤပူၤကကါအံၤ, အိၣ်ဒီးတၢ်ပလီၢ်ပဒီက့ယၤဒီး, အီသံးဒီးအီဖဲ ဖံးတၢ်မၤတၢ်မၤမုာ် ဖီၣ်တၢ်စုဖှံခီၣ်ဖှံဘၣ်လီၤယၤဒီး, စီၤမံၤန့ၣ် တၢ်တဲက့ၤအမါလၢ မါဧၢ, နပှၤနၤအံၤသ့ၣ်န့ၣ်, အီသံးနၤအံၤသ့ၣ်န့ၣ် အီဖဲ သွံၣ်ကိၢ်ထံကိၢ်ထီၣ် ဖဲဖံးတၢ်ဖီၣ်တၢ်မုာ်နုာ်လီၤလၢစ့ပူၤ သူၣ်ဘုမနုၤထဲဒၣ်သ့ၣ်မနုၤသ့ၣ်, ခီၣ်ဖှံထီၣ်စုဖှံထီၣ်လီၤတမ့ၢ်ဧါ, နသ့ၣ်ညါလီၤတမ့ၢ်ဧါ နဝၤန့ၣ်, အီသံးဝံၤသူၣ်ဂဲၤဖးကျူ အီသံးဝံၤလၢတဖံးတၢ်မၤတၢ်ဘၣ် အီသံးဝံၤမံယကန့ၣ်န့ၣ်, နထံၣ်ဘၣ်တဘျီဘျီက့ဧါ ယၤဒီး ယပှၤန့ၣ်ယနာ်အီၤလံယၤဒီးနီၤ. ဖဲန့ၣ် အဝဲသ့ၣ်ဒီသကိးခံဂၤ ဝံဝါထီၣ်စုဒီး နိၣ်စဲးအဖိအမါသ့ၣ်န့ၣ်လီၤ. မ့မ့ၢ်လၢအဖိအမါဟီဒုန့ၣ် ကွၢ်ထွဲက့ၤ အဝၤခံဒီး မဲာ်ထံလီၤန့ၣ်လီၤ. မ့မ့ၢ်လၢစီၤမံၤဒီးစီၤကုၢ်အီၤဒုန့ၣ် ပာ်ဆူၣ်ထီၣ်သးဒီး ဝံၢ်ဝါထီၣ်က့ၤစုဘျီဒုန့ၣ် ဟးထီၣ်ကွံာ်ဝဲဒၣ်လၢ အဝဲသ့ၣ်အဖိအမါသ့ၣ်တဖၣ်အမဲာ်ညါန့ၣ်လီၤ. အဝဲသ့ၣ်ဘၣ်လဲၤဒၣ်အံၤန့ၣ် အဘၢၣ်စၢၤတဘိဘၣ်, ဘၣ်လဲၤဒၣ်သၢသီကျဲညါ, လဲၤဒီးလ့ၣ်တဆီ, လဲၤဒီးကါတဆီ, ဟးဒီးခီၣ်တဆီမးဒီး တုၤလၢအဝဲသ့ၣ်အတၢ်မၤလီၢ်န့ၣ်လီၤ. အဝဲသ့ၣ်အတၢ်မၤလီၢ်န့ၣ် အိၣ်လၢကစၢၢ်ဖးသူခံလူၢ်အကဆိးန့ၣ်မ့ၢ်နီၤ. န့ၣ်လၢကစၢၢ်ဖးဒိၣ်ခံလူၢ်ကဆိးကွံာ်န့ၣ်လီၤ. တုၤလၢအဝဲသ့ၣ်လဲၤတုၤလီၤဒုန့ၣ် ဒီးသကိးခံဂၤ အဝဲသ့ၣ်ထံၣ်ဝဲဒၣ်ပှၤတ့ပာ်ဒဲဖိကၠီၣ်ဖိကၢ်သိးဒီးပှၤအိၣ် တၢ်ပှၤမၤသ့ၣ်ဖိသ့ၣ်န့ၣ် အိၣ်ကကန့ၣ်လီၤမ့ၢ်နီၤ. ဘၣ်ကဒီးနၤအီၤဒုန့ၣ် မၤလီၤဃာ်ဝဲဒၣ်လၢတၢ်လပၢ်ဖိတက့ဖိ, နၤအိၣ်ယၤအိၣ်ဖဲကတိၤလီၤယၤဒီး တၢ်စူၤခါဒီး မူခိၣ်မ့ၢ်သူသ့ၣ်ဘၣ်လီၤမ့ၢ်နီၤ, တၢ်စူၤမ့ၢ်တလီၤကၠီၤဘၣ်သ့ၣ်န့ၣ်ဘၣ်လီၤ. ဖဲန့ၣ်အိၣ်ဒီးသ့ၣ်စဲးနီၤ, အိၣ်ဒီးပှၤမၤတၢ်ဖိသ့ၣ်တဖၣ်အဒဲ, မ့ၢ်ဘျီဒုန့ၣ် အိၣ်ဒီးကဆီသ့ၣ်, မ့ၢ်ဘျီဒုန့ၣ် အိၣ်ဒီး ကါလၢအဟဲထုးတၢ်, ကါလၢအဟဲထုးသ့ၣ်သ့ၣ်တဖၣ်န့ၣ်အီၤဒုန့ၣ် ကဆီဘၣ်က့ၤတွံၢ်သ့ၣ်လၢ ကျဲကပၤမးဒီး ကါသ့ၣ်တဖၣ်န့ၣ် က့ၤထုးက့ၤသ့ၣ်သ့ၣ်တဖၣ်အံၤန့ၣ်လီၤ. ဒီးသကိးခံဂၤ ဘျီညါအံၤ ကွၢ်လိာ်သးမဲာ် တဲလိာ်သးလၢတုၤလံယၤဒီး တုၤလံဒု ဘျီညါအံၤဒု ဘၣ်ဆဲးထူၣ်လီၤ. မၤတ့ၢ်တ့ၢ်လီၤယၤဒီးနီၤ လၢဟံၣ်ဖိဃီဖိအဂီၢ် ပတဲဘၣ်ပဖိပမါလၢ ပကဟဲမၤတၢ်သၢနံၣ်လီၤ. သၢနံၣ်မ့ၢ်ပှဲၤဒု ပကက့ၤလီၤယၤဒီးနီၤ. အၢယၤဒီး ဒီးသကိးခံဂၤန့ၣ် သူၣ်ဆူၣ်သးဂဲၤတပှၢ်လီၤ. စးထီၣ်ခီၣ်ထံးတတၢတနွံခံနွံ, ပှၢ်ဒီးသကိးခံဂၤဂုာ်ကျဲးစၢးဖံးတၢ်မၤတၢ်တပှၢ်လီၤ. အဝဲသ့ၣ်ဘၣ်ဟးပိာ်ပှၤလၢ သထ့တဂၤဂၤခံမ့ၢ်နီၤ, ဖဲန့ၣ်သထ့န့ၣ်အိၣ်တဘျုးဂၤညါ ဘၣ်ဃးဒီးပှၤလဲၤကူးသ့ၣ်အကစၢ်န့ၣ်မ့ၢ်နီၤ, အဝဲသ့ၣ်န့ၣ် ဟးပဲာ်နီၣ်ဂၤ သ့ၣ်ဖံတခိၣ်တခိၣ်တခိၣ်, အဝဲသ့ၣ်ကွၢ်မ့ၢ်ဂ့ၤလီၤဒုန့ၣ် ပဲာ်နီၣ်ဂၤဝဲ, ကွၢ်မ့ၢ်ဂ့ၤလၢန့ၣ်တခိၣ်ဒီးပဲာ်နီၣ်ဂၤဝဲ, ဘျီဒုန့ၣ်ကိးလီၤ, ကိးလီၤမ့ၢ်လီၤဒုန့ၣ်ဖၠး ဖၠးမ့ၢ်လီၤဒုန့ၣ် ကဆီက့ၤတွံၢ်သ့ၣ်, က့ၤတွံၢ်ပာ်ပူၣ်လီၤသ့ၣ်တကျီဘၣ်တကျီယၤဒီးနီၤ, မ့ၢ်ဝံၤမးဒီးပှၤတွံၢ်ကဒါအံၤ လၢကျဲကပၤတဆီဒီး ကဆီဘၣ်တွံၢ်ယဲၢ်လီၤမ့ၢ်နီၤ, ပှၤကညီဒုတွံၢ်တကဲဘၣ်နီၤ, စိၤဆၢကတီၢ်ဖဲန့ၣ်ကဒါ ကါသ့ၣ်နၤသ့ၣ်လၢပှၤကထုးဒီးပှၤကယူၤတၢ်သ့ၣ်နၤသ့ၣ်တအိၣ်က့ဘၣ် တၢ်တလဲၤထီၣ်လဲၤထီထဲန့ၣ်ဒံးက့ဘၣ်နီၤ, ဖဲန့ၣ်မးန့ၣ်တဲဝဲဒၣ်သ့ၣ်စဲးမ့ၢ်အိၣ်တဖျၢၣ်န့ၣ် ဘၣ်သးခုလံ. မ့မ့ၢ်လၢပှၤခွဲလီၤသ့ၣ်သ့ၣ်န့ၣ်မ့ၢ်နီၤ, ဒ်သိးစတ့သ့ၣ်နၤသ့ၣ်တပၢၢ်ထီၣ်ဒံးဘၣ်န့ၣ်ဧါ, စတ့သ့ၣ်တပၢၢ်ထီၣ်ဒံးဘၣ်န့ၣ် တဲဒၣ်အဝဲသ့ၣ်ဘၣ်ခွဲလီၤသ့ၣ်န့ၣ်န့ၣ် ဘၣ်အိၣ်လၢက့ၢ်ခိၣ်တဂၤ ဘၣ်အိၣ်လၢက့ၢ်ဖီလာ်တဂၤန့ၣ်ဧါနီၤ, မ့ၢ်ဘျီဒုန့ၣ်ဒီး လီၤဖးထီတဘ့ၣ်, အဝဲသ့ၣ်အိၣ်လၢဖီခိၣ်ဖီလာ်လီၤ, နၤထုးတထံၣ် ယၤထုးလီၤတထံၣ် ဝဲတဂၤထုးထီၣ်တၢ်အံၤမ့ၢ်နီၤ, သ့ၣ်န့ၣ်အိၣ်လၢက့ၢ်ခိၣ်တ ယဆိကမိၣ်ဒီပုၢ်ဝဲၢ် ပှၤဒိကနၣ်တၢ်ဖိတနီၤ နသုမ့ၢ်မၤဘၣ်တၢ်မၤဝဲဒီး နသုကသ့ၣ်ညါလီၤမ့ၢ်နီၤ, သုသးနံၣ်မ့ၢ်အိၣ်လၢ 20 ဘျဲၣ်ဧါ, လၢ 30 ဘျဲၣ်ဒူၣ်န့ၣ်ဒုး ယဆိကမိၣ်နသုကထံၣ်ဘၣ်ဒံးမ့ၢ်နီၤ. ဘၣ်ဆၣ်နာ်က့ ပှၤကတဲာ်သ့ၣ်ယါန့ၣ်ဒုး တအိၣ်အါအါလၢၤဘၣ်နီၤ, အခါအံၤပှၤမၤအံၤလၢစတ့သ့ၣ် လွးသ့ၣ်နၤသ့ၣ် တၢ်လဲၤထီၣ်လဲၤထီလၢာ်လံ. မ့မ့ၢ်လၢအဝဲသ့ၣ်စိၤခါအံၤဒုး ဖးနးညါက့နီၤ. အၢယၤဒီးနီၤ, ဘၣ်တဲန့ၣ် အဝဲသ့ၣ်ဒီသကိးန့ၣ် ဂုာ်ကျဲးစၢးဖံးတၢ်မၤတၢ်တပှၢ်လီၤနီၤ. ယံာ်ဒီး တလါလါ ခံလါလါ တၢ်ဆၢကတီၢ်လဲၤတရံးသးတသီဘၣ်တသီ မ့မ့ၢ်လၢစီၤခုၣ်ဒီး နီၣ်ထီၣ်ဘၣ်အဖိအမါ ကိးနံၤဒဲး ကိးနၤဒဲး ကိးဆၢကတီၢ်ဒဲးလီၤ. မ့မ့ၢ်လၢစီၤမံဟီဒုန့ၣ် စီၤမံဟီဒုန့ၣ်နီၤ, အဝဲန့ၣ်မ့ၢ်ပှၤတဂၤလၢသူၣ်ကိၢ်သးကိၢ်လီၤ. မ့ၢ်ပှၤတဂၤလၢသူၣ်ချ့သးချ့, သူၣ်ဆူၣ်သးဂဲၤလီၤ. မၤသးမ့ၢ်သးယီစ့ၣ်သ့ၣ်မနုၤသ့ၣ် သးအဲၣ်စဲးသ့ၣ်မ့ၢ်တအိၣ်ဒိၣ်ဒိၣ်ဘၣ်ဟီဒုး တဲတဘၣ်ယဲၢ်ဘၣ်. ဘၣ်ဆၣ်နာ်က့ဒုး အဝဲမၤတၢ်ဒုးမၤတၢ်တပှၢ်နၤ ဖံးတၢ်မၤတၢ် သနာ်က့သ့ၣ်န့ၣ် အဝဲဒုး မူၤမးမးလီၤမ့ၢ်နီၤ. စီၤမံန့ၣ်မူၤမးမး ယံာ်ထီၣ်ယံာ်ထီၣ်ဘျီဒုန့ၣ် စီၤမံတဂၤ မၤတၢ်မၤန့ၢ်ထီၣ်လၢ 4 လါ 5 လါဘျီဒုန့ၣ် ကၢ်သိးဒီးန့ၢ်စ့ကအါဂီၢ်န့ၣ် မၤတုၤလၢမုၢ်နၤတၢ်ခံး မၤတုၤလၢတၢ်မုၢ်နၤတၢ်ခံးဘျီဒုန့ၣ် သထ့လၢ ကိးဝဲသ့ၣ်တဂၤန့ၣ်မ့ၢ်နီၤ, လၢဟးဒုးနဲၣ်လီၤဝဲသ့ၣ် သ့ၣ်ဖံတခိၣ်အံၤဘၣ်ဖၠးလီၤ တၢ်ဝဲဘၣ်ဖၠးလီၤ မၤန့ၢ်ယၤယါဒီးဘၣ်တဲန့ၣ် manager န့ၣ် အတၢ်တဲအီၤလၢ နဘၣ်ဖၠးသ့ၣ်တုၤလၢမုၢ်နၤခီယါအံၤ, နဝါသနာအိၣ်ယၤယါဒီးနီၤ တၢ်ဒုးနဲၣ်အီၤဒီးစုဆၣ်ဖိ ဒ်သိးဒီးတၢ်ဖိပြံယါဒီး, ပှၢ်မ့ၢ်လၢစီၤမံအီၤဒီး ဘၣ်မၤတထံၣ်အသၢနီၤ, အံၤ နအီလီၤဝဲတက့ၢ်ဖိန့ၣ်, နမၤတၢ်မၤကဲလီၤ, နလူၤတဆါယီၢ်တဆါနီတမံၤလၢၤဘၣ်ယါဒီး, ဖဲန့ၣ်နီၤ စီၤမံန့ၣ် စးထီၣ်သဝံးလီၤဝဲဒၣ် ကသံၣ်ကသ့ၣ်န့ၣ်, ဖဲန့ၣ်ခါန့ၣ် အဝဲအီဝဲဒၣ် တပဲၢ်န့ၣ်မးန့ၣ် အီဝဲဒၣ်တရ့ၣ်ဖိလီၤမးနီၤ, ဘီးကၢ်လီၤဝဲဒၣ်န့ၢ်လွံၢ်က့န့ၣ် အီဝဲဒၣ်တက့ဖိလီၤ. တက့တထံၣ်ဃီန့ၣ်နီၤ, ပှၢ်ခီဒုးခါစီၤမံသဝံးတသ့ယဘၣ်, ပှၤဘၣ်မၤလိအီၤ ပှၤဘၣ်ဒွဲၣ်န့ၢ်အီၤဒီးတၢ်မ့ၢ်စ့သ့ၣ်ယါဒီးနီၤ ပှၤဘၣ်ဖီၣ်န့ၢ်အီၤတၢ်မ့ၢ်စ့ တုၤလၢ ကသံၣ်ကသ့ၣ်အခုၣ်နုာ်လီၤလၢစီၤမံ အကလံၤကျိၤပူၤဘျီဒုန့ၣ်, ပှၢ်စီၤမံတဂၤ ဖှံထီၣ်ရိၤတထံၣ်ဃီန့ၣ်, ပှၢ်ကတဲာ်ပသ့ၣ်သ့ၣ်တထံၣ်န့ၣ်, ဖၠးပသ့ၣ်သ့ၣ်တထံၣ်န့ၣ်, ထုးလီၤညါန့ၣ်ဘၣ်ဒီးလီၤဘှံးလီၤတီၤတကျၢၤဘၣ်, ထုးညါန့ၣ် ဒ်ထုးဒ်မုာ် ဒ်ထုးဒ်မုာ်နၤ စီၤမံတဂၤ အီကသံၣ်ကသ့ၣ်တတၢန့ၣ် တတၢတဘျီန့ၣ် အီဝဲဒၣ် တပဲၢ်န့ၣ် တက့ဖိလီၤတမ့ၢ်ဧါ, ယံာ်ထီၣ်ယံာ်ထီၣ်ယံာ်ထီၣ် တပဲၢ်န့ၣ်န့ၣ် ဘီးကၢ်လီၤ ခံက့လီၤနၤ, အီအံၤတက့, ယံာ်ထီၣ်ယံာ်ထီၣ်ဘျီဒုန့ၣ် တပဲၢ်န့ၣ်အီသၢက့, ယံာ်ထီၣ်ယံာ်ထီၣ်ဘျီဒုန့ၣ် တပဲၢ်န့ၣ် ကဲထီၣ်ဂ့ၤတဘျီဂီၢ်လီၤ. တဘျီညါအံၤစီၤမံတဂၤ သဝံးကသံၣ်ကသ့ၣ်ညါန့ၣ် တဲဝဲဒၣ် တဘၢ ကါမ့ၣ်အူအပျီခုၣ်ထီၣ်မးလီၤ. သဝံးတထံၣ်န့ၣ် ကခုၣ်ထီၣ်ထဲလဲၣ်ထဲလဲၣ်ဘၣ်ဆၣ်နၤအံၤသ့ၣ်န့ၣ် စီၤမံတဂၤသဝံးတံၢ်ဃာ်ဝဲဒၣ်လၢာ်ကၠီဒီးတပျဲဟးထီၣ်က့ၤလၢ အနါဒ့ပူၤ အနၢ်ကုပူၤ အကိာ်ပူၤတပျဲဟးထီၣ် ကသံၣ်ကသ့ၣ်အခုၣ်နီတစဲးဘၣ်ဒီး ကိးပအံၣ်ကိးပအုးညါန့ၣ် သီၣ်ညါအုးအုးအါအါကယၢ်ပာ်န့ၣ်လီၤ. တုၤလၢကိးပအံၣ်ကိးပအုးဝဲဒၣ် ကအိၣ်ဝဲဒၣ်ဖဲ ကိးကသါန့ၢ်ဖဲ ကိးကသါန့ၢ်သမျးန့ၣ်ယါဒီးနီၤ ဝံၤဘျီဒုန့ၣ် ကသါတဖိလီၤဂ့ၤ ဟီၣ်တထံၣ်ဃီန့ၣ် မၤထီၣ်ပၠးကိာ်ပူၤ ယကန့ၣ်မးနီၤ တၢ်ဖဲန့ၣ် နၤအီယၤအီလီၤ မတဂၤမးတဖီၣ်နၤဘၣ်. အဝဲမၤသ့ၣ်ဖိအါတက့ၢ် အသူတၢ်ဖိပြံလီၤမးနီၤ. စီၤမံၤတဘျီညါအံၤမ့ၢ်ဖၠးသ့ၣ်န့ၣ်န့ၣ် မ့ၢ်ထုးလွးန့ၣ်န့ၣ် မ့ၢ်တအီဘၣ်တၢ်ဖိပြံဘၣ်ဒီး မၤတၢ်မၤတမုာ်လၢၤဘၣ်. တပဲၢ်နၤအံၤသ့ၣ်န့ၣ် မၤသးထီၣ်တစဲးဖိလီၤနၤ. မၤတၢ်မၤလီၤကၢၢ်တၢ်ဒုး တပဲၢ်န့ၣ် ယံာ်ယံာ်မၤခံ တပဲၢ်ထဲတက့ၢ် တပဲၢ်ထဲတက့ၢ် ဆူၣ်ထီၣ်တစဲးဖိနၤ. ဖၠးသ့ၣ်မုာ်ထီၣ်တစဲးဖိ တပဲၢ်တပဲၢ်ယံာ်တပဲၢ်တက့ၢ် ခံပဲၢ် ခံပဲၢ်ယံာ်ယံာ် ခံပဲၢ်ဘျဲၣ်သၢပဲၢ် ယံာ်ယံာ်အီၣ်တကသိးပဲလီၤလီၤမုၢ်နီၤ. လၢစီၤမံအဂီၢ်န့ၣ် ပာ်က့ၤဝဲဒၣ်ကသိးဒီးပဲလီၤလီၤ. ကွၢ်ဖဲအစ့ကအိၣ်န့ၣ်နီၤ တနံၤမုၢ်အတီၢ်ပူၤန့ၣ် အဝဲမၤတၢ်မၤန့ၢ်စ့သ့ၣ်တဖၣ်န့ၣ် ပှ့ၤအီၣ်ပဲလီၤလၢကၠီနီၤ. ပဲလီၤန့ၣ် တၢ်ဖိပြံကသံၣ်ကသ့ၣ်ယါဒီး ပှ့ၤအီၣ်န့ၢ်စ့ဒီးပှ့ၤအီၣ်ကသံၣ်ကသ့ၣ် တဘျီတခီၣ်န့ၣ် ဃ့လိာ်ပၠးစ့လၢ အသကိးစီၤခုအိၣ်ဒံး သကိးဧၢ မၤဆိစ့ ယဲ ယကဟ့ၣ်လီၤက့ၤနၤဒၣ်ဝဲ ယဖၠးသ့ၣ်မ့ၢ်လီၤ တၢ်တဝီညါအံၤမ့ၢ်ဝံၤန့ၣ် ယကဟ့ၣ်လီၤနၤဒၣ်ဝဲ. အသကိးဒုန့ၣ် သကိးအဲၣ်နီၤ မုာ်လိာ်သးလၢနီၢ်ဆံးခါ ပိာ်လိာ်သးခံဒီး အသကိးတဟ့ၣ်က့ၤအီၤဘၣ်န့ၣ် အသ့ၣ်ညါ ဘၣ်ဆၣ်သနာ်က့န့ၣ် အဟ့ၣ်လီၤသကိးလီၤ ဟ့ၣ်လိၣ်ဆိလီၤ. သကိးန့ၣ် ထုးထီၣ်စ့လၢသထ့အိၣ် တန့ၢ်ဒံးဘၣ် လၢသထ့အိၣ်နၤအံၤသ့ၣ်န့ၣ် အကွ့ထီၣ်ပၠးမးနီၤ အဝဲထုးထီၣ်ဆိပာ်စၢၤစ့သ့ၣ်တဖၣ်န့ၣ် အဝဲပှ့ၤအီၣ်ကသံၣ်ကသ့ၣ်လဲၤလိၤ ပှ့ၤအီၣ်သ့ ကသံၣ်ကသ့ၣ်မးနီၤ အီခဲလၢာ်လီၤယၤဒီး ကွၢ်ဖဲကအိၣ်န့ၣ် ဖဲလၢအဝဲသ့ၣ်ဟဲခါန့ၣ်န့ၣ် အဝဲသ့ၣ်တဂၤဂၤဖံးညၣ်ပှဲၤ စီၤခုန့ၣ်ဟီဒုး မၤသးလၢပှၢ်ပူၤမနၤပူၤကန့ၣ်ဟီဒုး အဝဲဖံးညၣ်ဒုးပှဲၤမးနီၤ တၢ်ပှၤဖံးတၢ်မၤတၢ်ပှဲၤအီၣ်မ့ၤဝံၤလီၤ သနာ်က့ အဝဲတအီ ကသံၣ်ကသ့ၣ်ဘၣ် တအီသံးယ့ၢ်ဘၣ်မးနီၤ တအီမီၤယ့ၢ်ဘၣ်အဃိသတးဒီး အဝဲဒုးစူၤစ့န့ၣ် အဖံးညၣ်သ့ၣ်နၤသ့ၣ်ပှဲၤ ဒီးအိၣ်ဆူၣ်အိၣ်ချ့လီၤယၤဒီး ကွၢ်ကတီၤလီၤတၢ်အိၣ်ဆူၣ်အိၣ်ချ့ယမးနီၤ. ဘၣ်ဆၣ်သနာ်က့ မ့မ့ၢ်လၢစီၤမံအီၤဒုန့ၣ် ကွၢ်လိာ်သးဒီး စီၤခုၣ်ဒီးထံဒီးသိန့ၣ်လီၤ. စီၤမံတဂၤ ဘီပာ်လီၤညၣ်ကွံာ် မဲာ်တကွီၤ က့ၤနုာ်ဒၣ်အံၤလၢ အခံပူၤန့ၣ်ကွံာ်မးနီၤ, မဲာ်တကွီၤအိၣ်သူရုၢ်ဒီး အခါဃံသ့ၣ်တဖၣ်န့ၣ် ဆဲးထီၣ်သးဒီး အဂုာ်ဃံသ့ၣ်တဖၣ်န့ၣ် ခံဘီကျိၤဖိမနုၤဖိဖျါထီၣ်လံက့ၤနီၤ, အိၣ်ညါတကျိၤတကျိၤတကျိၤ ကၢ်သိးဒီးဃီသွါန့ၣ်လီၤယၤဒီးနီၤ. သနာ်က့သ့ၣ်ဒုး ပှၤမ့ၢ်သဝံးလီၤဘၣ် ကသံၣ်ကသ့ၣ် ကသံၣ်ကသ့ၣ်မ့ၢ်နုာ်လီၤနီၢ် ခံပဲၣ်သၢပဲၣ်ဒီး ပှၤစီၤမံ ထုးလီၤတပှၢ်ယဲလီၤနၤဧၢ. ဃၣ်ခိၣ်ဃၣ်ခံ မၤကဒံမၤကဒါ ပှဲၤထီၣ်ကွံာ်တနံၣ် ဃၣ်ခိၣ်ဃၣ်ခံနီၤ မၤကဒံမၤကဒါ တၢ်စူၤလီၤ တၢ်ယီထီၣ် ပှဲၤထီၣ်ကဒီးတနံၣ်ဒီး ဃၣ်ခိၣ်ဃၣ်ခံ မၤကဒံမၤကဒါ ဒ်သိးဒီးအဝဲသ့ၣ်တဲပာ်လီၤသးန့ၣ် 3 နံၣ်ပှဲၤထီၣ်လံ. 3 နံၣ်ပှဲၤထီၣ်ဒီး အဝဲသ့ၣ်တဲပာ်ဖိမါလၢ အကက့ၤလီၤ. မ့မ့ၢ်လၢစီၤခုအီၤဒုန့ၣ် ဒ်အတၢ်မုၢ်လၢ်တၢ်တိာ်အိၣ်ပာ်စၢၤအသိးန့ၣ် ဂုာ်ကျဲးစၢးဒီးမၤဝဲဒၣ်ကဲထီၣ်န့ၣ်လီၤ. မ့မ့ၢ်လၢ စီၤမံအီၤဒုန့ၣ် တၢ်တအိၣ်ဒီးနီတမံၤဘၣ်. 3 နံၣ်ပှဲၤထီၣ်လံန့ၣ်မးန့ၣ် အကမၣ်လၢသထ့အိၣ်တတိၤဒံးဘၣ်. အကမၣ်လၢအကဘၣ်ဟ့ၣ်လီၤအသကိးစီၤခုနၤအံၤသ့ၣ်န့ၣ် အတဟ့ၣ်လီၤဘၣ်နီတဘးနီတစဲးဒံးဘၣ်. လၢသထ့အိၣ်န့ၣ် ထုးထီၣ်လီၤဂ့ၤ ထုးထီၣ်သဝံးတၢ်ဖိပြံန့ၣ်န့ၣ် စီၤမံ ကဘၣ်ကဲကုၢ်ကဘၣ်ဖံးတၢ်မၤတၢ်ဖဲဖဲန့ၣ် နီတနံၣ်ခံနံၣ်ဒီးမး အမ့ၢ်တအီကသံၣ်ကသ့ၣ်လၢၤဘၣ် မ့ၢ်တပှ့ၤအီသံးလၢၤဘၣ်မး အကမၣ်ကတိၤလီၤ. မၤတဘၣ်လၢၤဘၣ်. တၢ်တနၤန့ၣ် အသကိးစီၤခုတဲအီၤ, စီၤခုတဲအီၤလၢ သကိး, သကိးစီၤမံ ခဲအံၤကီးဒီး ပကဘၣ်က့ၤလီၤ. ဒ်သိးဒီးပတဲပာ်ပဖိမါအသိးန့ၣ် ပဖံးတၢ်မၤတၢ်ဖဲဖဲအံၤပှဲၤထီၣ် 3 နံၣ်လံ. အဃိသတးဒီး ယသးခုဒိၣ်မးလၢ ယကန့ၢ်က့ၤထံၣ်ဘၣ်ဒီးယဖိယမါလီၤ ယၤဒီးနီၤ. အသကိးစီၤခုန့ၣ် တဲသကိးစီၤမံဒ်န့ၣ်, မ့မ့ၢ်လၢအသကိးစီၤမံအီၤဒုန့ၣ် စဲၤလီၤမဲာ်သၣ်ဒီး ကသါတဖိလီၤဒီး ဟီၣ်ထီၣ်ယၢၤထီၣ်န့ၣ်လီၤ. တဲက့ၤအသကိးစီၤခုလၢ သကိးဧၢ ယၤဒီးနီၤ, ယကက့ၤဒ်လဲၣ်, ယက့ၤတဘူၣ်ဘၣ်. နသ့ၣ်ညါတၢ်လီၤယၤသကိးဧၢ, ယကမၣ်အိၣ်ဒီးနၤက့, ယကမၣ်ထီၣ်ပၠးဒီး သ့ၣ်သထ့က့, ယမ့ၢ်ကက့ၤဘၣ်သးန့ၣ် ယဘၣ်မၤလီၤအံၤတၢ်ဖံးတၢ်မၤ ဒီးတနံၣ်ကျၢၤဝံၤမး ယကက့ၤဘၣ်လီၤ, ယက့ၤကသ့လီၤ. အသကိးစီၤမံန့ၣ် အသးဖးကိးညါနီၤ, ဘၣ်ဆၣ်နာ်အံၤဒုး အမဲာ်ထံထီတအၢထီၣ်ညီက့နၤ. သကိးဧၢ, ယၤဒုး ဘၣ်ဒီးယက့ၤတသ့ဒံးဘၣ်ပၠးလဲၣ်. ဘၣ်ဒီးယၤတဂၤအံၤဒုး ယကသံတီၢ်လိာ်ဖဲဖဲအံၤလီၤဧါသၢ, ယက့ၤထံၣ်ယမါမဲာ်သ့ၣ် ယဖိမဲာ်သ့ၣ် တဘူၣ်လၢၤဘၣ်. နမ့ၢ်က့ၤန့ၣ် တဲန့ၢ်ယဖိယမါလၢ ယသံတီၢ်ဖဲဖဲအံၤလံန့ၣ် အကဂ့ၤဒိၣ်ကတၢၢ်လီၤမး. မ့မ့ၢ်လၢစီၤခုၣ်အီၤဒုန့ၣ် ဆၢတဲာ်တၢ်တခါဒီး တဲသကိးစီၤမံလၢ မါကကၢ်အံၤမး, နကမၣ်ထီၣ်ဒီးနသထ့ထဲလဲၣ်န့ၣ် ယကလီၤန့ၢ်ဒၣ်ဝဲ, နကမူၤကမၣ်သ့ၣ်တဖၣ်န့ၣ် ယကလီၤန့ၢ်နၤခဲလၢာ်. မ့ၢ်ဘျီဒုန့ၣ် ပက့ၤဒ်သိးသိးယၤသကိး, ပဟဲဒ်သိးသိးဒီး ပက့ၤဒ်သိးသိးယၤဒီး ယပာ်တီၢ်နၤဖဲဖဲ ယသးတတိၤဘၣ်. မ့မ့ၢ်လၢ အသကိးစီၤမံအီၤဒုန့ၣ် ဆိလီၤခိၣ်ဒီး လၢတၢ်မဲာ်တမုာ်နါတမုာ်ပူၤနီၤ, တဲက့ၤစီၤခုၣ်လၢ မ့ၢ်ဒုးမ့ၢ်သကိးဧၢ, နလီၤန့ၢ်ယကမၣ်လၢသထ့အိၣ်န့ၣ်ဒုး မ့ၢ်လံ. ဘၣ်ဆၣ်သနာ်က့ ယမ့ၢ်က့ၤထံၣ်ယဖိယမါ, ယမ့ၢ်က့ၤထံၣ်ယဟံၣ်ဖိဃီဖိန့ၣ်ဧါ, ယကဘၣ်မၤဒ်လဲၣ်လၢယစုလိၤ, စ့တအိၣ်အိၣ်နီတဘး, ယတက့ၤကၠီၤဘၣ်စ့နီတဘးန့ၣ်, ယကဘၣ်က့ၤပၠးမဲာ်ပၠးမါဒီး ပျၢ်မဲာ်ပျၢ်နါဒီးယဖိယမါဒ်လဲၣ်ယၤဒီးနီၤ. စီၤခုၣ်န့ၣ် တဲကဒီးစီၤမံၤလၢ တဘၣ်လိၣ်နကိၢ်ဘၣ်, ယတဲနၤန့ၣ် ကကါအံၤမး, ယကလီၤန့ၢ်နၤနကမၣ်လၢနသထ့အိၣ်န့ၣ် ဝံၤဘျီဒုန့ၣ်, ယစ့လၢအိၣ်တီၢ်သ့ၣ်တဖၣ်အံၤန့ၣ် ယကဟ့ၣ်လီၤနၤတဝးဒၣ်ဝဲသကိးနီၤ. တဂၤတဝးမးန့ၣ် ဒီဒူၣ်ညါ ပက့ၤမၤအီၣ်စံးဘှါယ့, ပက့ၤတီၣ်ထီၣ်စၢ်ယၤ, ပက့ၤသူၣ်ထီၣ်ဂ့ၤထီၣ်က့ၤပဟံၣ် န့ၢ်မုာ်မုာ်နီၢ်နီၢ်လီၤ. တဂၤတဝးန့ၣ် တစှၤဘၣ်သကိးဧၢ. ဖဲန့ၣ်နီၤ မ့မ့ၢ်လၢစီၤမံၤအီၤဒုန့ၣ် တၢ်ဘျုးဒိၣ်မးလီၤသကိးဧၢ, မ့ၢ်ယကဘၣ်တၢ်ဘျုးနၤ ကလဲၤမး ယတဲတဘၣ်လၢၤဘၣ်မးနီၤ. အသကိးစီၤမံၤန့ၣ် တၢ်တဲက့ၤအီၤဒ်န့ၣ်ဘျီဒုန့ၣ် မ့မ့ၢ်လၢစီၤခုၣ်အီၤဒုန့ၣ် တလိၣ်ဘၣ်ယၤဒီးသကိးဧၢ, နၤဒီးယၤ ပရ့လိာ်သးလၢပနီၢ်ဆံးခါလံ, ပဘၣ်မၤစၢၤလိာ်သးလီၤယၤဒီး ဒ်သိးဒီး စီၤမံၤဒီးစီၤခုၣ်တဲလိာ်သးအသိးန့ၣ် တုၤလၢမုၢ်ဆ့ၣ်ဝါထီၣ်ဘျီဒုန့ၣ် လီၤဂ့ၤကမူးကမၣ်သ့ၣ်ဝံၤဘျီဒုဒီး နီၤလီၤသးစ့တဂၤတဝးဘျီဒုန့ၣ် အဝဲသ့ၣ် ဟးထီၣ်ဝဲဒၣ်ဖဲ တၢ်မၤသ့ၣ်တၢ်မၤအလီၢ်အံၤန့ၣ်လီၤ. ဟးက့ၤခံဂၤန့ၣ် လၢတၢ်သူၣ်ခုသးခုယၤဒီး ဘၣ်ဟးက့ၤဟးခီၣ်တဆီန့ၣ်ဧါ, ဘၣ်ဟးက့ၤခီပှၢ်, မ့ၢ်ဖျိထီၣ်လၢတၢ်ချၢမးဒီး ဖဲန့ၣ် အဝဲသ့ၣ်ကဒိးထီၣ်ဘၣ်လ့ၣ် မ့ၢ်လီၤဒုန့ၣ် ကတုၤလၢကျဲမုၢ်ကပၤလီၤဒုန့ၣ် ဟးက့ၤဒိးက့ၤကါတဆီယၤဒီးနီၤ. အဝဲသ့ၣ်ဟးက့ၤယၤဒီး မ့ၢ်လၢစီၤခုၣ်ဒု သူၣ်ခုသးခု ကက့ၤထံၣ်ဘၣ်ဒီးဖိမါလီၤနီၤ, က့ၤသူၣ်ထီၣ်ဟံၣ်ဃီ ကတ့ထီၣ်ဟံၣ်ဖးဒိၣ်ဘျီဒုန့ၣ် မ့ၢ်ကဆါအီၣ်တၢ် ဖဲအဟံၣ်ခီၣ်ထံးန့ၣ် အိၣ်ဒီး ထံကျိတဘိယ့ၣ်နီၤ, ထံကျိတဘိန့ၣ် မ့ၢ်တ့ထီၣ်ဒီးစဲးလ့ၤဖိတခိၣ်, ဖဲန့ၣ်ကနီၤလ့ၣ်လိာ်အီၣ်စဲးလ့ၤဖိမနုၤဖိ ကကအံၤကန့ၣ်ဘၣ်ယၤဒီးနီၤ, က့ၤတခီခီ ထံတမှံဒီးဆိကမိၣ်ပာ်စၢၤတခီခီယၤဒီး မ့မ့ၢ်လၢစီၤမံၤဟီဒုန့ၣ် တသီၣ်တသဲဘၣ်နီၤ, က့ၤပျးအသကိးစီၤခုၣ်ခံ ကစုဒုလီၤ. လီၤဂာ်ဒ်သိးဒီးပှၤ သူၣ်အုးသးအုးယ့ၣ်မးနီၤ, တၢ်တမၤတၢ်နီတမံၤယ့ၣ်ဘၣ်, သကိးဘၣ်ဟ့ၣ်လီၤထွဲပျးအီၤစ့, ဘၣ်လီၤန့ၢ်ပျးအီၤဒီး ကမူးကမၣ်ကန့ၣ်ဘျီဒု ဘၣ်ဒီးကစၢ်ဆးသးတဘၣ်ယ့ၣ်ဘၣ်. အဝဲသ့ၣ်ဟးက့ၤဟးက့ၤဘျီဒုန့ၣ် မုၢ်ဟါလီၤန့ၢ်အဝဲသ့ၣ်လံ, မုၢ်ဟါလီၤန့ၢ် တၢ်ခံးလီၤချုးန့ၢ်အဝဲသ့ၣ်ဘျီဒုန့ၣ် ကစဲးလဲၤတၢ်အဂီၢ်ဒု လဲၤတသ့လၢၤဘၣ်. ဒီးသကိးခံဂၤဃုလီၢ်ဃုကျဲဒီး ကဘၣ်မံတီၢ်လၢပှၢ်ပူၤတနၤယၤဒီး ခဲဂီၤကီးမး ပဂဲၤဆၢထၢၣ်ဂီၤသီသီလီၤဒုန့ၣ် ပကက့ၤယၤဒီးနီၤ. အန့ၣ် အဝဲသ့ၣ်ဃုန့ၢ်သ့ၣ်မုၢ်သ့ၣ်နၤသ့ၣ်လီၤဒုန့ၣ် မၤကဲၤလီၤမ့ၣ်အူလီၤဒုဒီး ဒိထီၣ်ပၠးဒီးမ့ၤဒီးထံဖိဒီး ဆ့ၣ်နီၤတဲသကိးတၢ်ယၤဒီးနီၤ. ဖဲန့ၣ်အဆၢကတီၢ်န့ၣ် အသကိးစီၤမံၤတဂၤ ထုးထီၣ်ဃဲၤလၢအယီၢ်ဒ့လိၤဒီး တဲအီၤ, သကိးဧၢ, ယကဘၣ်မၤသံနၤလီၤ. ဖဲန့ၣ် စီၤခုၣ်တဂၤ ဖုးဘၣ်အသးမ့ၢ်နီၤ, စီၤခုၣ်တဂၤ လီၤကမၢကမၣ်ဘၣ်အီၤဒိၣ်မး. သကိးဧၢ, နၤတဂၤအံၤသ့ၣ်, နတဲလိာ်ကွဲလိာ်သးကန့ၣ်တဂ့ၤသုယၤဒီးနီၤ, လၢပှၢ်ဒိၣ်ပှၢ်ယီၤပူၤကအံၤ ထုးထီၣ်ဃဲၤထုးထီၣ်ဒီ တဲလိာ်ကွဲလိာ်သးကန့ၣ်တဂ့ၤဘၣ်မး. သကိးစီၤခုၣ်န့ၣ် တဲက့ၤသကိးစီၤမံၤဒ်န့ၣ်, မ့မ့ၢ်လၢသကိးစီၤမံၤဟီဒုန့ၣ် အမဲာ်သၣ်အိၣ်ယိာ်တပျုာ်ဒီး တမ့ၢ်ဘၣ်သကိး, ယကဘၣ်မၤသံနၤလီၤ. ယကမၤသံနၤသပှၢ်ကတၢၢ်လီၤ. ဒီး ဘၣ်မနုၤဃိလၢနဘၣ်မၤသံယၤလဲၣ်. နတဲလိာ်ကွဲယၤဒၣ်လီၤတမ့ၢ်ဧါ. ဟါသကိး, ယတဲလိာ်ကွဲနၤတမ့ၢ်ဘၣ်. ယမ့ၢ်မၤသံနၤမး, ယက့ၤလၢဟံၣ် ယမဲာ်ယနါကအိၣ်လီၤ. ယက့ၤပျးမဲာ်ပျးနါဒီးယဖိယမါကဘူၣ်လီၤ. မ့တမ့ၢ်ဘၣ်န့ၣ်ဧါ, နမ့ၢ်အိၣ်မူဒံးန့ၣ်, ယၤအံၤ ယကဘၣ်သူၣ်ဆံးသးဆံးလၢ နဖီလာ်ထီဘိလီၤ. ယမ့ၢ်ဆိကမိၣ်ထီၣ်ယတၢ်သ့ၣ်တဖၣ်အံၤန့ၣ်, ယကဘၣ်သူၣ်ဆံးသးဆံးတစိၤလၢယတၢ်အိၣ်မူလီၤအဃိသတးဒီး, ယတအဲၣ်ဒိးပာ်မူနၤလၢၤဘၣ်. မ့ၢ်ဘျီဒုန့ၣ် ယလဲၤမၤတၢ် 3 နံၣ်တီၢ်ပူၤအံၤန့ၣ် ယတအဲၣ်ဒိးလၢယဖိယမါသ့ၣ်ညါလၢ နဘၣ်လီၤန့ၢ်ပျးယၤဒီးကမၣ်, နဘၣ်ဟ့ၣ်ပျးယၤစ့တနီၤ, တၢ်သ့ၣ်တဖၣ်န့ၣ် ယတအဲၣ်ဒိးယဖိယမါသ့ၣ်ညါနီတစဲးဘၣ်. ယအဲၣ်ဒိးမၢယဖိယမါသ့ၣ်ညါလၢ ယၤန့ၣ် ယလဲၤဖံးတၢ်မၤတၢ် ဒီးယစူၤစ့, ကယဲၢ်မ့ၢ်ကျိၣ်ဖိစ့ဖိသ့ၣ်တဖၣ်အံၤန့ၣ် ယစူၤန့ၢ်ခဲလၢာ်လီၤ. ယအဲၣ်ဒိးမၢယဖိယမါသ့ၣ်ညါကန့ၣ်လီၤ. အဃိသတးဒီး သကိးဧၢ, ဝံသးစူၤလီၤ. သကိးစီၤခုၣ်ဧၢ, ယကဘၣ်မၤသံနၤလီၤ. တုၤလၢအတဲအသကိးစီၤခုၣ်ဒ်န့ၣ်ဘျီဒုန့ၣ်, သကိးစီၤခုၣ်ဟီဒုန့ၣ်နီၤ လၢတၢ်ကရီပဲပီပူၤ, မၤကန့ၣ်တဂ့ၤမး သကိးဧၢ, ယဃ့ဝံသးစူၤနၤလီၤ, ယဃ့ကညးနၤလီၤ. မၤကကအံၤ သကိးစီၤမံၤ, ယတတဲပၠးနီတစဲးဘၣ်, ယတအါထီၣ်ထးခိၣ်နီတမံၤဘၣ်, လၢယလီၤန့ၢ်နကမၣ်မ့ၢ်ဂ့ၤ, နလဲၤတုၤလၢန့ၣ် နတစူၤဘၣ်စ့ဘၣ်မ့ၢ်ဂ့ၤ, ယဟ့ၣ်လီၤနၤ စ့သ့ၣ်တဖၣ်အံၤနၤအံၤသ့ၣ်န့ၣ်ဧါ, ယတတဲပၠးနဖိနမါနီတမံၤဘၣ်, နီၢ်သကိးနီၤ မၤသံယၤတဂ့ၤနီၤ. မ့မ့ၢ်လၢသကိးစီၤမံၤအီၤဒုန့ၣ်, တန့ၢ်ဘၣ်, ယကဘၣ်မၤသံနၤလီၤ. မ့ၢ်ကန့ၣ် သကိးစီၤမံၤဧၢ, ယတၢ်တဝးအိၣ်တီၢ်ဒီးယၤတဝးအံၤနာ်က့သ့ၣ်န့ၣ်, ယကဟ့ၣ်လီၤနၤခဲလၢာ်လီၤ. ယတက့ၤကၠီၤစ့နီတဘးဘၣ်. မ့ၢ်က့ၤတုၤလၢသဝီန့ၣ်ဧါ, ယကတဲဘၣ်လီၤ. ယကတဲလၢယၤယတကျိာ်ဘၣ် ယတစူၤဘၣ်ကျိၣ်စ့ဘၣ်အဃိသတးန့ၣ်, ယတဟးက့ၤကၠီၤဘၣ်ကျိၣ်စ့ဘၣ်မး. မ့မ့ၢ်လၢယသကိးစီၤမံၤဟီဒုန့ၣ်, စူၤကျိၣ်စူၤစ့ယါဒီးနီၤ, အဂုာ်ကျဲးစၢးတၢ်ဖံးတၢ်မၤအဃိသတးန့ၣ်န့ၣ်, အဟးက့ၤကၠီၤဘၣ်ဒီးစ့လီၤ. ယကတဲဒၣ်ဝဲကကန့ၣ်, ယမ့ၢ်က့ၤထံၣ်ဘၣ်ယဖိယမါမဲာ်န့ၣ်ဘၣ်လီၤသကိး, နီၢ်သကိးစီၤမံၤနီၤ. မ့မ့ၢ်လၢအသကိးစီၤမံၤဟီဒုန့ၣ်, အတၢ်တဲကဒီးအီၤလၢ, တသ့ဘၣ်, တသ့ဘၣ်. နမ့ၢ်ဟ့ၣ်ယၤနကျိၣ်နစ့သ့ၣ်တဖၣ်အံၤခဲလၢာ်ခဲဆ့နၤအံၤသ့ၣ်န့ၣ်, ယသးတမံဒံးဘၣ်. နက့ၤမ့ၢ်တုၤလၢန့ၣ်န့ၣ်, ပက့ၤမ့ၢ်တုၤလၢန့ၣ်န့ၣ် ပာ်လီၤဒိ, နက့ၤတဲလံ, လၢယၤန့ၣ်ယစူၤစ့ နၤန့ၣ်နတစူၤစ့ဘၣ်. ပှၤကနာ်အီၤဧါ, ပှၤကနာ်နၤ, နဖိနမါသ့ၣ်ကနာ်နၤ, ဒီးယပိာ်ဒီးယက့ၢ်ယဂီၤအံၤ, ယၤအံၤ ယကစူၤစ့န့ၣ်န့ၣ် ယဖိယမါကနာ်အီၤယၤက့ဧါ. မ့မ့ၢ်လၢ စီၤခုၣ်အီၤဒုန့ၣ် တဲက့ၤအသကိးလၢ, တမ့ၢ်ဘၣ်စီၤမံၤ, ပတဲလံအီၤလၢနဘၣ်တၢ်ညၣ်ဂၢၢ်ဃၢ်မး, နဆိးက့ဆါဘီအဃိသတးန့ၣ် နလီၤဃဲၤဒၣ်လီၤ. ပတဲကန့ၣ်ဝံၤလီၤယၤ. တသ့ဘၣ်, တန့ၢ်ဘၣ်. ယမ့ၢ်မၤသံဘၣ်နၤမး, ယသးကမံ ယသးကမုာ်လီၤ, ယက့ၤကမုာ်လီၤ, ယက့ၤထံၣ်လိာ်သးဒီးဟံၣ်ဖိဃီဖိကမုာ်လီၤယၤဒီး စီၤခုၣ်တဂၤ တၢ်အံၤအဝဲဆိကမိၣ်ထီၣ်က့ၤ, တၢ်အံၤယမ့ၢ်မၤဆၢက့ၤအီၤဒီး မၤဆၢအီၤသးတတိၤဘၣ်အံၤ သကိးတဂၤအံၤ. စီၤခုၣ်န့ၣ် ဃ့ဝံသးစူၤဃ့ကညးဝဲဒၣ်အသကိးစီၤမံၤ, မၤသံယၤတဂ့ၤ, ဝံသးစူၤပျဲယက့ၤထံၣ်ဘၣ်ယဖိယမါမးနီၤ, မ့ၢ်က့ၤထံၣ်ဘၣ်လိာ်သးဒီးယဖိယမါန့ၣ်ဘၣ်လီၤ. သနာ်က့သ့ၣ်န့ၣ် အသကိးစီၤမံၤန့ၣ်လ့တက့ၢ်, တန့ၢ်ဘၣ်, အဲၣ်ဒိးမၤသံအီၤလီၤ. မ့ၢ်မၤသံဘၣ်အီၤမးသးကမုာ်လီၤအဃိသတးဒီး လီၢ်ခံကတၢၢ်လီၤဒုန့ၣ် သကိးစီၤခုၣ်တဂၤ တဲသကိးစီၤမံၤလၢ ယဃ့ကညးနၤမ့ၢ်တန့ၢ်လၢၤဘၣ်သၢပျၢၤဟီဒုန့ၣ်, နမ့ၢ်အဲၣ်ဒိးမၤသံယၤတၢ်တဘၢဘၢအံၤဟီဒုန့ၣ်, တချုးလၢနမၤသံယၤဒံးဘၣ်န့ၣ်, ယအဲၣ်ဒိးထံးထၣ်တၢ်တခါ, တၢ်လၢတၢ်ထံးထၣ်န့ၣ် လီၤအါသိးဒီးတၢ်ဆိၣ်ဃီၣ်တခါမ့ၢ်နီၤ. ကွၢ်ဖဲနဘၣ်သးထံးထၣ်, ကွၢ်ဖဲနဘၣ်သးဆိၣ်တၢ်န့ၣ် ဆိၣ်ဟီသကိး, ယမ့ၢ်မၤသံဘၣ်နၤန့ၣ် ဘၣ်လံ. ဖဲန့ၣ်နီၤ တၢ်တနၤန့ၣ် တဲဝဲဒၣ် ဘၣ်လၢလါပှဲၤယ့ၣ် လါကပီၤလီၤကြၢးလၢ်. ဖဲန့ၣ်နီၤ စီၤခုၣ်န့ၣ် ချံးလီၤခီၣ်ဒီး ကွၢ်ထီၣ်လါဖိဘျီဒုန့ၣ် ကိးထီၣ်ဝဲဒၣ်လၢ တဲထီၣ်ဝဲဒၣ်လၢလါဖိဧၢ, လါဖိ, ယသကိးစီၤမံၤ အတၢ်ဟူးတၢ်ဂဲၤတၢ်ဖံးတၢ်မၤကယဲၢ်မ့ၢ်အတဲဒၣ်ဒီးယၤတၢ်ခဲလၢာ်ခဲဆ့, တုၤလၢအကမၤသံယၤအံၤန့ၣ်န့ၣ်, ပှၤတထံၣ်နီတဂၤဘၣ်. ယကဃ့ပှၤတၢ်မၤစၢၤဒီးပှၤတအိၣ်ဘူးဒီးပှၤနီတဂၤ, ပှၤတအိၣ်နီတဂၤဘၣ်. အဃိသတးဒီး ယဘၣ်ဃ့တၢ်မၤစၢၤလၢနအိၣ်လီၤလါဖိဧၢ, ယဘၣ်ထံးထၣ်တၢ်ဒီးနၤဒီး ယဘၣ်ဆိၣ်တၢ်ဒီးနၤလီၤ. လါဖိဧၢ, နထံၣ်လီၤတမ့ၢ်ဧါ, နထံၣ်လီၤပှၤခဲလၢာ်လီၤတမ့ၢ်ဧါ. နမ့ၢ်ထံၣ်န့ၣ်န့ၣ် က က့ၤတဲပၠးဘၣ် ယဖိယမါဒီး က့ၤတဲပၠးဘၣ်ယသကိး စီၤမံၤ အဖိအမါက့နီၤ, လါဖိဧၢ, ယလိၣ်ဘၣ်နတၢ်မၤစၢၤလီၤ. ဖဲလၢအတဲဒၣ်ကတၢၢ်တထံၣ်ဃီန့ၣ် အထံးထၣ်ဒၣ်အဆိၣ်ဒၣ်ဒ်န့ၣ်ဝံၤကတၢၢ်တထံၣ်ဃီန့ၣ် ဃဲတဘ့ၣ်ကိးအကိာ်ဘိတထံၣ်ဃီဒီး သွံၣ်သ့ၣ်မနုၤသ့ၣ်ဖျိးထီၣ်လၢအကိာ်ပူၤဒီး စီၤခုၣ်တဂၤ အမဲာ်ချံပူၤန့ၣ် ထံၣ်တမှံထီၣ်က့ၤအဖိအမါ အမဲာ်အနါတၢ်နံၤကမှံသ့ၣ်တဖၣ်ဒီး စီၤခုၣ်တဂၤ တယံာ်တမီၢ်ဘၣ်အတီၢ်ပူၤ အိၣ်ဂၢၢ်တပၢၢ်ဒီး သးသမူ ဟးထီၣ်ကွံာ်ဖဲန့ၣ်န့ၣ်လီၤ. ဖဲန့ၣ် စီၤမံၤတဂၤ ဝံထီၣ်ကၠီးထီၣ်က့ၤတၢ်ဘံၣ်တၢ်ဘိၣ်ဒီး စီၤမံၤ ဟးထီၣ်ကွံာ်ဖဲန့ၣ်စ့ၢ်ကီးန့ၣ်လီၤ. စီၤမံၤ က့ၤတဆီဘၣ်တဆီဒီး က့ၤတုၤလၢအမါအဟံၣ်မဲာ်ညါဒီး ဝ့ၢ်ဖိမုၣ်ဖိခွါ, ဝ့ၢ်မါဧၢ, ဖိမုၣ်မိၢ်, ယဟဲက့ၤတုၤလံ. ဖဲန့ၣ် စီၤမံၤအဖိအမါ, ဟ့, မိၢ်ဧၢ, ပပၢ်ဟဲက့ၤတုၤလံ, ပပၢ်ဟဲက့ၤတုၤလံ, မိၢ်ဧၢ, ဟ့, ယဝၤဟဲက့ၤတုၤလံ. လၢတၢ်သူၣ်ခုသးခုပူၤနီၤ, အဝဲသ့ၣ် ဒီဖိပၢ်ဒီမိၢ်ဝၤ ထံၣ်လိာ်သးပှဲၤဝဲဒၣ်ဒီးတၢ်သူၣ်ခုသးခုဒိၣ်မးန့ၣ်လီၤ. တုၤလၢစီၤမံၤဟဲက့ၤတုၤလီၤဒုန့ၣ် ဟဲက့ၤကၠီးန့ၢ်ပၠးဒီး အဖိတၢ်လိာ်ကွဲဖိ ကိၢ်ဖိနီၢ်ဖိ ဆ့ကူဆ့ကၤ အမါနံၣ်အမါဆ့သ့ၣ်န့ၣ်လီၤယၤဒီးနီၤ. တုၤလၢအဟဲက့ၤလီၤဒုန့ၣ်နီၤ စီၤမံၤအဖိမါသူၣ်ခုသးခုနံၤကဝဲၢ်ပျီကဒီးယၤဒီး မ့မ့ၢ်လၢ စီၤခုၣ်အဖိမါဟီဒုန့ၣ် နၢ်ဟူကၠိတၢ်ဝဲအံၤဒီး ကရီကဒါဟဲစံၣ်လီၤဘျီဒုန့ၣ်, ယဝၤမး, နသကိးစီၤခုၣ်မး, အတဟဲက့ၤယၤ ပပၢ်မး, ပပၢ်ပၢ်မး, တဟဲက့ၤယၤမိၢ်, လၢန့ၣ်တံၤတံၤဟဲက့ၤလံဒီး လၢပပၢ်ပၢ်မးတဟဲက့ၤဒံးဧါ. ခီဆိ ခီဆိ, နသကိးစီၤခုၣ်တဟဲက့ၤဧါ. ဖဲန့ၣ်နီၤ စီၤမံၤန့ၣ် ကဲလီၤအမဲာ်ဒီးနီၤ တဲက့ၤစီၤခုၣ်အမါလၢ သကိးမုၣ်ဧၢ, ယၤနၤအံၤသ့ၣ်န့ၣ်ဧါ, ယမ့ၢ်ယကဘၣ်တဲအံၤဒ်လဲၣ်မး ယတဲတဘၣ်လၢၤဘၣ်. နဝၤစီၤခုၣ်ယၤ, နဝၤ, နဝၤ, နဝၤစီၤခုၣ် အဆိးက့သံလံ, အသံထီၣ်ဖဲသ့ၣ်ကျါန့ၣ်လီၤ. ဟါ, ဘၣ်လဲၣ်ဒိၣ်ခွါ, နသကိး, ယဝၤစီၤခုၣ်သံလံဧါ. အ့ ကစၢ်ကျီဘီ, ကစၢ်ကျီဘီ, ယသးဒုးသဲဖးလံ. မိၢ်မိၢ်, မိၢ်မိၢ်တတံၢ်တဲတၢ်ဒ်လဲၣ်. ဖိမုၣ်ဖိခွါဧၢ, ဟဲက့ၤလၢမိၢ်မိၢ်အိၣ်လၢအံၤ နပၢ်ပၢ်, နပၢ်ပၢ်တဟဲက့ၤလၢၤဘၣ်. နပၢ်ပၢ်ဟဲက့ၤလၢပအိၣ်တသ့လၢၤဘၣ် ဖိမုၣ်ဒီးဖိခွါဧၢ. မ့ၢ်ဘၣ်တဲန့ၣ်ဧါ, သကိးမုၣ်ဧၢ, ခွါမုၣ်ဧၢ, တုၤလၢပလဲၤတုၤလၢတၢ်မၤလီၢ်န့ၣ်ဧါ, သကိးစီၤခုၣ်တဂၤ တူၢ်ဝဲဒၣ်အတူၢ်ပှၢ်ဒၢၣ်သ့ၣ်ဒၢၣ်, ပစိၤဒၢၣ်သ့ၣ်နၤသ့ၣ်တန့ၢ်ဘၣ်အဃိသတးန့ၣ်, အဝဲစးထီၣ်အီလိာ်ထီၣ်သ့း, အီလိာ်ထီၣ်သ့းတကွံာ်ဘၣ်တကွံာ် တကွံာ်ဘၣ်တကွံာ်, ယဲဒၣ်ဒုန့ၣ် ယလဲၤတုၤလၢန့ၣ်ဘျီဒုန့ၣ်, ယပတုာ်အီက့ၤသ့းဖိမ့ၤဖိခဲလၢာ်ခဲဆ့လီၤ. ယၤနၤအံၤသ့ၣ်န့ၣ် တိာ်ကွ့အီၣ်ယၤ ပစိၤစုၣ်ဘၣ်ယၤ ယဘိကသံအီၤယဲ, ကိးညါဒီးယဟးအီၣ်အံၤတၢ်ဒိးတၢ်ချီထံလၢအံၤဘျီဒု ယတၢ်ကိၢ်ညါလီၤက့ၤန့ၣ်, စတဲဝဲတထံၣ်အီၤ ဒိၣ်ခွါသကိးဧၢ, နသကိးစီၤခုၣ်န့ၣ် အဝဲအီသံး, အီသံးတကးဒံးဘၣ်န့ၣ်, အဝဲစးထီၣ်သူလိထီၣ်ဒီးကသံၣ်, မၤတၢ်မၤဒီးမုၢ်နနါမုၢ်ဆါဆါ, အီကသံၣ်ဝံၤဘျီဒုန့ၣ်, အီပၠးဒီးသ့း, ဘျီဒုန့ၣ် ဖဲန့ၣ် တၢ်ညၣ်ဂုၢ်ဘၣ်အီၤလီၤ. အကွ့ထီၣ်အဒ့ၣ်ထီၣ်ကမၣ်ယူၤဒီးသထ့ဖဲန့ၣ်, ယလီၤစၢၤန့ၢ်အီၤ ယဂုာ်ကျဲးစၢးမၤစၢၤအီၤ, ဖဲအသ့ၣ်တသ့ၣ်န့ၣ် ယကွၢ်ထွဲအီၤလဲၤလိၤလီၤ. ဘၣ်ဆၣ်နာ်က့ လီၢ်ခံကတၢၢ်လီၤဒုဒီး သ့ၣ်အစဲယီၤဒီးပၢ်ယဲ, သ့ၣ်စုၣ်အီၤဒီးပၢ်, ကသံၣ်ကသ့ၣ်စုၣ်အီၤဒီးပၢ်ဒီး တၢ်ညၣ်ဂၢၢ်ဃၢ်စုၣ်ပာ်ဖှိၣ်လီၤအဘျီဒုန့ၣ် ယသကိးစီၤခုၣ်ကဲထီၣ်သးကန့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် တချုးဖဲအသံဒံးဘၣ်န့ၣ် အတဲယၤလၢ က့ၤကၠီၤန့ၢ်ယမါ တၢ်အဝဲအံၤ အဟ့ၣ်လီၤယၤတၢ်တဘိအံၤလီၤ. ဖဲန့ၣ်နီၤ အိးထီၣ်ကွၢ်လီၤဒုန့ၣ် ဖဲတၢ်ဘိၣ်ဖိတဘိပူၤအံၤန့ၣ် အိၣ်ဒီးစ့ဖိတဘ့ၣ်ခံဘ့ၣ်န့ၣ်လီၤ. စ့ဖိတဘ့ၣ်ခံဘ့ၣ်အံၤန့ၣ် နမ့ၢ်ပှ့ၤအီၤတၢ်ဂီၤဟါန့ၣ်လၢာ်လီၤ. နပှ့ၤအီၤကသူတပစၢ်န့ၣ်လၢာ်လီၤနီၤ. ယဝၤစီၤခုၣ်ဧၢ, ယဝၤဧၢ, ယဝၤ, ဖိခွါပၢ်ဧၢ, နမၢရၤလဲၣ်, နၤအံၤနမၢဒၣ်ဒ်လဲၣ်. နအိၣ်ဒီးယၤခါန့ၣ်ဧါ, သ့အီၤဒီးနတအီၣ်ဘၣ်, တဘျုးမီၤထူဘၣ်န့ၣ်နတအီၣ်ဘၣ်, နလဲၤတုၤလၢန့ၣ် ဘၣ်မနုၤဃိလၢနဘၣ်မၢညီတဘၢဘၢန့ၣ်ညါလဲၣ်. ဖဲန့ၣ်နီၤ, မ့မ့ၢ်လၢစီၤမံၤအီၤဒုန့ၣ် ဖျ့ဒီးတယါ, ဖျ့ဒီးတယါ, သကိးမုၣ်ဧၢ, မၤတဘၣ်လၢၤဘၣ်, အတၢ်ဟဲဝံၤဟဲတုၤန့ၢ်အီၤထဲန့ၣ်လီၤဒီး ဘၣ်ဖျ့ဒီးတယါလီၤ. ပအိၣ်ဘူးဖဲနကပၤယ့ၣ်လီၤ, တဘၣ်လိၣ်သးဆံးတဂ့ၤနီၤ, မ့ၢ်လိၣ်တမံၤမံၤန့ၣ် တဲဘၣ်ပှၤသ့လီၤ. နဝၤန့ၣ် ယပာ်ကၢ်သိးယဒီပုၢ်ဒီဝဲၢ်တဂၤလီၤ. အဃိသတးန့ၣ် ပပာ်နၤကၢ်သိးဒီးပပုၢ်ပဝဲၢ်တဂၤယ့ၣ်လီၤ. မ့ၢ်လိၣ်ဘၣ်တမံၤမံၤန့ၣ်တဲနီၤ, အါနၢ်တဂ့ၤ. စီၤခုၣ်အဖိမါန့ၣ်နီၤ ပှဲၤဝဲဒၣ်ဒီးတၢ်ဟီၣ်တၢ်ယၢၤဒီးမဲာ်ထံမဲာ်နိဒီး အဝၤတဟးက့ၤတုၤဘၣ်နီၤ. မ့ၢ်လၢအဖိအီၤဒုန့ၣ် အပၢ်သ့ၣ် အပၢ်တဟးက့ၤတုၤဘၣ်အဃိသတးဒီး မၤဘူၣ်မၤဘါထီၣ်န့ၢ်ဝဲဒၣ်ဖဲတၢ်အိၣ်ဒီးအဝဲသ့ၣ်ဒီး မၤဂ့ၤမၤဝါန့ၢ်က့ၤအပၢ် မၤကၠိက့ၤဝဲဒၣ်လၢအယံၤန့ၣ်လီၤ. စီၤမံၤန့ၣ်နီၤ ဟဲက့ၤတုၤလၢဟံၣ်ဘျီဒုန့ၣ် အ့ ပှဲၤဒီးတၢ်သူၣ်ခုသးခုယါဒီး ပှ့ၤအီၣ်ပှ့ၤအီ, ပှ့ၤကျီၢ်ပှ့ၤပနၢ် မ့ၢ်ဘျီဒုန့ၣ်နီၤ မ့ၢ်တီၣ်ဒီးစဲယၤ တ့ထီၣ်ဒီးချံကဘီဖိ, ဖဲအဝဲသ့ၣ်ဟံၣ်ကပိာ်ကပၤန့ၣ် အိၣ်ဒီးထံကျိဖးလဲၢ်မးနီၤ, ဖဲန့ၣ်ပှၤလ့ၣ်ထီၣ်လ့ၣ်လိၤဒီးချံသ့ၣ်ဒီးစဲလံၤသ့ၣ်မနုၤသ့ၣ်, နီၣ်အီၣ်ချံ စးထီၣ်ဖဲဟးက့ၤတုၤသီသီ 2 လါ 3 လါ 4 လါ 5 လါန့ၣ်ဒုး မၤသးစီၤမံၤ ပှၤဂုာ်ကျဲးစၢးတၢ်ဖံးတၢ်မၤတပှၢ်နီၤ, ခုတပှၢ်လီၤယၤဒီးနီၤ, တအီသံးတအီမ့ၤနီတကွံာ်ဘၣ်, ဖံးညၣ်ပှဲၤထုးဘီၣ်ပျံၤယၤဒီး တုၤလၢယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, တဲဝဲဒၣ်စီၤမံၤတဂၤ အ့ ဘၣ်နီၣ်ချံ လၢတၢ်စူၤတၢ်လီၤကျါ, ဒီးမၤကိၢ်လိာ်ထီၣ်သးယါဒီးနီၤ, မၤကလၢထီၣ်သးတကွံာ်ကွံာ် တကွံာ်ကွံာ်, အ့ တဘျီတခီၣ်ပှၤလ့ၣ်ထီၣ်လ့ၣ်လိၤလၢမုၢ်နၤခီဒီးအိၣ်က့ၤ မံကၠိၣ်မံခ့, အီလီၤကဒီး တပဲၢ်ဖိ, သဝံးကဒီးတပဲၢ်ဖိဧါ, တပဲၢ်ယံၤခံပဲၢ် အ့ တၢ်ဂ့ၢ်တၢ်ချံဧါ, ဘၣ်မၤတၢ်မၤအမျိုးအါအပၢ်အါ, ဘၣ်ဘုၣ်ပၠးဒဲကျီၢ် ဘၣ်နီၣ်ပၠးဒဲချံ, အ့ တၢ်ဖံးတၢ်မၤအါဒၣ်ဒုးနီၤ, ကဒီး သူၣ်ကဖှံသးကဖှံ စုကဖှံကီၢ်ကဖှံအဂီၢ်န့ၣ်, အီပၠးဒီးကသံၣ်ကသ့ၣ်, အီပၠးဒီးသ့ၣ်ဖဲဖဲန့ၣ်နီၤ, ယံာ်ထီၣ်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 ဘျီဒုန့ၣ် စီၤမံၤတဂၤ ထွံၣ်မဲာ်က့ၣ်န့ၣ် ထွံၣ်မဲာ်က့ၣ်လီၤနီၤ. အ့ၣ်လိာ်သးဒီးအမါ, တီလိာ်သးမၤဒၢလိာ်သး သီၣ်တထြုးလၢဟံၣ်ပူၤန့ၣ် ကျိၤကျိၤကျါကျါ, တပၢၤနီၣ်ဒိနီၣ်ကွၢ်ဆဲၣ်တိၢ်မနုၤ ဖျိးလီၤတဲာ်မးမး, တုၤလၢမုၢ်ဝါထီၣ်ဘျီ တ့ထီၣ်ဒီးလံ, တီထီၣ်ဒီးလံ, သီၣ်ဒ့ၣ်ဒ့ၣ်ဒၣ်ဒၣ်မးနီၤ. ယံာ်ထီၣ်ယံာ်ထီၣ် ဒီမိၢ်ဝၤအ့ၣ်လိာ်သးစ့တဖျဲၣ်ဘၣ်နီၤ, ဖံးတၢ်မၤတၢ်အီၤဒီး ပှၤဟဲလံ, လဲၤတီဝဲကညီတမုာ်ဘၣ် ကျီၢ်ဒီးဟးလဲၤပလီၢ်က့ၤပလီၢ် လီၤမၢ်တဒုဒုတဒုဒု, တကျၢၤလိာ်သးဒီးကျိၤဒီးကျီၢ်, တကျၢၤလိာ်သးဒီးချံဒီးမနုၤဒု ဒီးတၢ်ဆါတၢ်ပှ့ၤသ့ၣ် ဒီးစံးဘှါယံသ့ၣ်ဒိၣ်ဒိၣ်လၢၤဘၣ်, ကျၢၤထဲကအီဒီးကသဝံးလီၤနီၤ. အဃိသတးဒီးယံာ်ထီၣ်ယံာ်ထီၣ်ဘျီဒုန့ၣ် စီၤမံၤတဂၤ ကယဲၢ်မ့ၢ်ကျိၣ်ဖိစ့ဖိလၢပၢ်ဒီးအီၤသ့ၣ်တဖၣ် ကယဲၢ်မ့ၢ်တၢ်လၢအဝဲသ့ၣ်ယဲၢ်လီၤဝဲဒၣ် ခဲလၢာ်ခဲဆ့န့ၣ်နီၤ, ဆါအီၣ်ကွံာ်တခါဝံၤတခါ တခါဝံၤတခါ, ပီၣ်လီၤပီၣ်လီၤဝံၤ ယွ့ထီၣ်က့ၤတန့ၢ်ဘၣ် ဆါအီၣ်တခါတခါတခါလီၤဒုန့ၣ် စီၤမံၤတဂၤ လၢလီၢ်ခံကတၢၢ်လီၤဒုန့ၣ်နီၤ, အတၢ်အိၣ်မူက့ၤတုၤကဒါက့ၤ ဒ်သိးဒီးအပူၤကွံာ်လၢညါအလီၢ်လီၢ်န့ၣ်လီၤ. တၢ်တအိၣ်ဒီးနီတမံၤဘၣ်. ဘၣ်ဆၣ်သနာ်က့န့ၣ် စီၤမံၤ လီၤမၢ်တနံၤဘျီဒုန့ၣ် ဟဲက့ၤပၢၢ်ထီၣ်လၢအမါအိၣ်ဒီး အမါတဲအီၤ နလီၤမၢ်သ့တနံၤကျၢၤ နလဲၤယဲၢ်ဖဲလဲၣ်တနံၤညါအံၤ လၢအံၤန့ၣ် ဃုသးဒၢပူၤန့ၣ် ဃုသးတအိၣ်လၢၤဘၣ် နထံၣ်ဧါ, နမဲာ်ဘျီၣ်ဖၢသ့အီၤဧါ, နကွၢ်ပၠးဝဲတထံၣ်ဧါ, နကပာ်လီၤဒိဘၣ်ကကါအံၤလီၤဧါ, နဒုးနဒုးယါဒီးနီၤ, တဲအါလိာ်သးတၢ်ဒီးမါ, စီၤမံၤ ဟဲက့ၤကၠီၤဒီးစ့တဘိၣ်နၤဧၢ, ဟဲ, ဝါ, နလဲၤန့ၢ်စ့တဘိၣ်န့ၣ်ဖဲလဲၣ်, ဒီး ယပာ်ဃာ်ယၤဒီး ယပာ်စဲဃာ်ယၤဒီးနီၤ, ယပာ်ဃာ်လီၤလီၤဆီဆီယၤဒီးစ့တဘိၣ်အံၤန့ၣ်, မ့ၢ်အီၤဝၤ အိၣ်ဒံးဧါ, တအိၣ်လၢၤဘၣ်, တၢ်ဝဲဒုးလီၢ်ခံကတၢၢ်လီၤယၤဒီး လၢာ်လံယၤဒီးနီၤ, အ့အ့, ဒီဒူၣ်ညါဒီးဝၤဧၢ, နပှ့ၤကဒါအံၤချံသ့ၣ်န့ၣ်, နပှ့ၤကဒါအံၤကျီၢ်သ့ၣ်န့ၣ်ဒီး, အၢ ယမါဧၢ, ပှ့ၤတထံၣ်မၤတထံၣ် ပှၤတၢ်တဟါန့ၣ်နီၤ အဝဲသ့ၣ်ဒီမါဝၤ ပှဲၤဒီးတၢ်သူၣ်ခုသးခုဒီးလံ. တၢ်တဟါန့ၣ် တဲဝဲဒၣ်ဘၣ်လၢလါပှဲၤအနၤ, လါပှဲၤကြၢးဘျီဒုန့ၣ်နီၤ အဝဲသ့ၣ်ဒီမါဝၤခံဂၤ စီၤမံၤန့ၣ်ဧါဒီးနီၤ ဒီးအမါန့ၣ် ဆ့ၣ်နီၤလၢဟံၣ်လီၢ်ခံလီၤဒုန့ၣ် ကွၢ်လီၤဒၣ်လၢထံကျိဖးလဲအူဘျီဒုန့ၣ် လါကပီၤလီၤလၢ ထံကျိ လါကပီၤလီၤဆဲးဘၣ်ထံကျိလီၤဒုန့ၣ် လါတၢ်ကပီၤန့ၣ် ဖျါလၢထံကျါယဲဧါဒီးနီၤ ပှၤ စီၤမံၤန့ၣ် ကွၢ်ထီၣ်လါဖိဘျီဒုန့ၣ် ကွၢ်လီၤလါဖိလၢထံပ့ၤခိၣ်ဒီး ကွၢ်ထီၣ်လါဖိလၢမူခိၣ်ဘျီဒုန့ၣ် စီၤမံၤတဂၤ နံၤကမှံထီၣ်န့ၣ်လီၤ. ဖဲန့ၣ်အမါဟီဒုန့ၣ် မံနီၤလၢခီၣ်ကံၣ်ဒုၣ်လိၤဘျီဒုန့ၣ် အမါကွၢ်ထီၣ်အီၤမးနီၤ ဒီး ယဝၤတဂၤအံၤ ဘၣ်မနုၤဃိလၢအဘၣ်နံၤလဲၣ်. အကွၢ်ထီၣ်လါလၢမူခိၣ်ဘျီဒုန့ၣ် ဘၣ်မနုၤဃိလၢအဘၣ်နံၤကမှံထီၣ်လဲၣ်. ဝၤ, တဲယၤတထံၣ်ဧါ, နကွၢ်ထီၣ်လါန့ၣ် ဘၣ်မနုၤဃိနဘၣ်နံၤကမှံလဲၣ်. တဲယၤနီၤ, အတမ့ၢ်ဒၣ်နီတမံၤဘၣ် ယမါဧၢ, ဒီးယကွၢ်ထီၣ်လါ လါတဘ့ၣ်အံၤန့ၣ် အဝဲဆဲးလီၤလၢထံကျါဒီး အဖျါလၢထံကျါအဃိသတးန့ၣ် ယဘၣ်သးနံၤတၢ်လီၤ. အတမ့ၢ်ဘၣ်ယဝၤ, အတမ့ၢ်ဘၣ် တဲယၤတထံၣ်ဧါ, နကွၢ်ထီၣ်လါန့ၣ် နဘၣ်နံၤကမှံထီၣ်ညီတဘၢဘၢန့ၣ် ဘၣ်လဲၣ်ဟၢ, နလဲၤဖံးတၢ်မၤတၢ်လၢယလီၢ်ခံန့ၣ် နလဲၤလီၤမၢ်သၢနံၣ်န့ၣ်, မ့ၢ်နအိၣ်ထီၣ်ဒီးနမါအသီတဂၤဧါ, မ့ၢ်နဒံၣ်နဖိအိၣ်တီၢ်လၢန့ၣ်ဧါ, နထံၣ်တမှံထီၣ်နဖိနမါမဲာ်လၢန့ၣ်ဧါ, တဲယၤမ့ၢ်တီတထံၣ်ဧါ. အတမ့ၢ်ကန့ၣ်ဘၣ်ယမါဧၢ, အတမ့ၢ်ဘၣ်, အိၣ်အိၣ်ယဘၣ်သးနံၤ တၢ်နံၤထီၣ်ယၤကန့ၣ်ဒၣ်လီၤ. နမ့ၢ်တတဲပျးယၤဘၣ်ဒီး ယသးတမံဘၣ်, နမ့ၢ်တတဲယၤတၢ်မ့ၢ်တၢ်တီဘၣ်န့ၣ် ယကပာ်လၢနၤအံၤ, နမါဖိသၣ်အိၣ်တတီ, နလဲၤအိၣ်လၢန့ၣ်ခါန့ၣ် နလဲၤမၤတၢ်မၤလီၤမၢ်သၢနံၣ်ညါန့ၣ် နကဘၣ်ဟံးနမါဖိသၣ်တတီ, နထံၣ်တမှံထီၣ်က့ၤနမါဖိသၣ်မဲာ်, နဖိသ့ၣ်လၢန့ၣ်အမဲာ်ဘျီဒုန့ၣ် နနံၤကမှံထီၣ်တမ့ၢ်ဧါ. အတမ့ၢ်ဘၣ် ယမါဧၢ, အတမ့ၢ်ဘၣ်. မ့တမ့ၢ်ဘၣ်ဒီးမနုၤဒ်လဲၣ်တဲသု, ဒ်သိးယဆိကမိၣ်န့ၣ် မ့တမ့ၢ်ဘၣ်န့ၣ် တဲပျးယၤသု. ဖဲန့ၣ်နီၤ တုၤလၢအဝဲမၤတဘၣ်လၢၤဘၣ်ဘျီဒုန့ၣ်, မ့ၢ်ကန့ၣ်ယမါဧၢ, ယကတဲနၤ တီတီလီၤ. သနာ်က့သ့ၣ်န့ၣ် တဘၣ်သးထီၣ်ယၤဘၣ်. တဲတပျးနၤမ့ၢ်ဝံၤဘျီဒုန့ၣ် တဘၣ်လိၣ်ဟးတဲဘၣ်နီတဂၤတဂ့ၤနီၤ. အၢ အၢ ယဝၤဧၢ, ယကဘၣ်တဲမနုၤဒုအလီၢ်အိၣ်လဲၣ်, ယကဘၣ်သးထီၣ်နၤမနုၤဒုလီၢ်အိၣ်လဲၣ်, တဲတထံၣ်ဧါ. ဖဲန့ၣ်နီၤ စီၤမံန့ၣ် ကယဲၢ်မ့ၢ်တၢ်ကဲထီၣ်သးဒီးအီၤ, အလဲၤဖံးတၢ်မၤတၢ်မၤ, ဒီးဟးက့ၤလၢကျဲ, ဒီးအသကိး, အသကိးမၤစၢၤအီၤ, ဒီးဟးက့ၤတုၤလၢကျဲန့ၣ်န့ၣ်, အဲၣ်ဒိးမၤသံအသကိးဧါ, ခဲလၢာ်ခဲဆ့မးနီၤ, အတဲပျးတၢ်မ့ၢ်တၢ်တီလၢအမါ လၢာ်လၢာ်ဆ့ဆ့လၢာ်ကၠီပျီဆွံးန့ၣ်လီၤ. တုၤလၢအမါနၢ်ဟူသ့ၣ်ညါဘၣ်တၢ်ဂ့ၢ်တၢ်ကျိၤ ခဲလၢာ်ခဲဆ့ဘျီဒုန့ၣ် ယတဲနၤလံနီၤ ယမါနီၤ, တဘၣ်လိၣ်တဲပျးဝဲနီတဂၤတဂ့ၤနီၤ, ဘျီဒုန့ၣ် ဘၣ်လဲၣ် နပာ်ဆံးယၤလံဧါ, အီ, ဝၤဧၢ, ပာ်ဆံးနၤဝဲလဲၣ်, ပတဲပျးနၤနီတဂၤဝဲလဲၣ်, ပတဲပျးဝဲနီတဂၤဝဲလဲၣ်, ပမ့ၢ်တဲပျးတၢ်ဂ့ၢ်အဝဲအံၤဒုး လီၤဂာ်ကၢ်သိးဒီး ပကျိၤလီၤပခီၣ်လ့ၢ်ခိၣ်လီၤတမ့ၢ်ဘၣ်, လီၤဂာ်ကၢ်သိးဒီး ပဖုလီၤလၢတၢ်သံအပူၤလီၤတမ့ၢ်ဧါ. အၢ ယမါ နမ့ၢ်နၢ်ပၢၢ် နမ့ၢ်သ့ၣ်ညါကန့ၣ်ဘၣ်လီၤနီၤ. ပဝၤနၤအံၤသ့ၣ်ဧါ ခီဖျိလၢအဲၣ်ဘၣ်ဖိမါသ့ၣ်ဒိၣ်တလၢအဃိသတးန့ၣ် တအဲၣ်ဒိးမၤဘၣ်နၤအံၤသ့ၣ်န့ၣ် မၤဘၣ်ဖုးကန့ၣ်ဒၣ်လီၤမး. အ ဝၤဧၢ, မၤနၢ်ပၢၢ်လီၤနီၤ. မ့ၢ်ဘၣ်တဲန့ၣ်နီၤ ဖဲန့ၣ်အခါန့ၣ် ဘၣ်လၢဟးက့ၤကၠီၤကဒါအံၤစ့လၢအသီတဘိ, စ့လၢအသီတဘိန့ၣ် နၤအံၤသ့ၣ်န့ၣ် အသကိးဟ့ၣ်လီၤအီၤလီၤနီၤ. စ့သ့ၣ်တဖၣ်အံၤန့ၣ် အသကိးစီၤခုၣ်အစ့လဲၤလဲၤလီၤ. သးခံသ့ၣ်န့ၣ် ဟးက့ၤကၠီၤဝဲဒၣ်တတၢတဘျီန့ၣ်တဘိ ခံဘျီတဘျီလီၤဒုးန့ၣ် ခူၣ်လီၤခူသူၣ်ဝဲဒၣ်လီၤဒုးန့ၣ် ဟးက့ၤထုးဖျါထီၣ်ဒီးလၢအသီတဘိဒီးယါဒီးယါန့ၣ် ဖဲစ့အါဒံးခါဒုး ပှၤအမါအဲၣ်အီၤဂ့ၤမးနီၤ. ဒီးမၤဝၤခံဂၤအဲၣ်လိာ်သး မ့မ့ၢ်လၢ စီၤမံၤဟီဒုးန့ၣ် ကၢ်သိးဒီးအလီၢ်လီၢ်န့ၣ်နီၤ ပှၤစ့အိၣ်ဒီဒူၣ်လီၤဒုး အိၣ်ဒီးအီဒီးလံ, တၢ်ဖံးတၢ်မၤအီၤဒီးတမၣ်ဘၣ်. ယံာ်ထီၣ်ယံာ်ထီၣ်ဘျီဒုးန့ၣ်နီၤ စ့လီၤစှၤလီၤစှၤလီၤစှၤဘျီဒုးန့ၣ် ဆါလီၤဒီးကျီၢ်ဒီးပနၢ်ဒီးချံသ့ၣ်နၤသ့ၣ်အု တၢ်တအိၣ်တယၢၤနီတမံၤဘၣ် ဖှီၣ်လီၤညါန့ၣ် နးဒိၣ်မ့ၢ်ဒံးအလီၢ်ဒံး နးဒိၣ်မ့ၢ်ဒံးအလီၢ်ဘျီဒုးန့ၣ်နီၤ စးထီၣ်ဖဲန့ၣ် ဒီးမၤဝၤအ့ၣ်လိာ်သးဒီးလံနီၤ တပၢၤနီၣ်ဒိဖျိးသီၣ်ကျၢကျၢကျါကျါ မုၢ်ဝါထီၣ်ဘျီဒုးန့ၣ် တီၣ်ထီၣ်ဒီးလံ တၢ်ဒူကပၤထူလီၤပှီၢ်ဝံၤတီၣ်ထီၣ်က့ၤ ယံာ်ထီၣ်ယံာ်ထီၣ်ဘျီဒုးန့ၣ်နီၤ ဘၣ်တဟါန့ၣ် နၤအံၤ နတကျၢၤသံဘၣ် နတဖံးတၢ်မၤတၢ် နစုတကူၣ်သွါဘၣ်နၤအံၤ နခုတယံာ်ကၢၢ်တထၢ ဟိးထီၣ်ဟိးထီၣ်န့ၣ် ကအီကအိၣ်ကသဝံးလဲၣ်လဲၣ်လီၤ တကျၢၤဖံးတၢ်မၤတၢ်မၤနီတမံၤဘၣ်နၤအံၤ. အါလၢဝဲတဂၤနၤအံၤသ့ၣ် ဟ့ ယဟးက့ၤကၠီၤန့ၢ်နၤကျိၣ်စ့ နအီဘၣ် နသးဒီလီၤဘၣ်န့ၣ်န့ၣ် နတသ့ၣ်ညါအီၤဟါ တုၤလၢစ့လၢာ်မးနတဲယၤကါအံၤဟီ နဒုးလဲၣ် နပိာ်မုၣ်နၢ်ပာ်ထံးကိးပူၤန့ၣ် ယကဒဲလီၤဒီးယစုညါသးတထံၣ် ဒဲကွၢ်သု ဒဲကွၢ်သု နၤအံၤတၢ်လီၢ်ဃၢၤ နကမၤဒၢၣ်ယၤ နကဒဲယၤမ့ၢ်ဧါ, နမၤဒၢၣ်တၢ်ကဘူၣ်ဝဲသု, နသကိးမးန့ၣ် နမၤသံဘူၣ်ဒံးဒီး, နသကိးမးနမၤသံ နသကိးအဲၣ်နၤတဘၢဘၢန့ၣ်မးန့ၣ် နသကိးဟ့ၣ်လီၤနၤကျိၣ်ဖိစ့ဖိခဲလၢာ်ခဲဆ့ တမ့ၢ်နစ့နီတပျါဘၣ်မးန့ၣ်, နမၤသံနသကိးဘူၣ်ဒံးဒုး, နမါအံၤမး တဟ့ၣ်လီၤနၤ တမၤစၢၤနၤတၢ်နီတမံၤ, ဝဲဒုးနမါဒုး နမၤသံ နသးတိာ်သၢကသုၣ်ဒံးယၤဒီး မနုၤဒ်လဲၣ်, နတ့ကြီတၢ်ကန့ၣ်တဂ့ၤတထံၣ်အီၤ, ပှၤဖဲန့ၣ်နီၤ သီၣ်ကလၢကမၢ, ယတဲတၢ်န့ၣ် တၢ်မ့ၢ်တၢ်တီလီၤဒီး နၤအံၤနမၤသံနသကိး, မ့ၢ်ဘျီဒုန့ၣ် နဟံးန့ၢ်နသကိးက့ နသကိးဟ့ၣ်လီၤနၤလံမးန့ၣ်, နတဘၣ်ဘၣ်နသးဒံးဘၣ်, နဟံးခဲလၢာ် နမၤသံပၠးဒဲးပှၤ, နလဲၤတုၤလၢန့ၣ် နအီသံးအီမ့ၤအီပံၤအီကသံၣ်ကသ့, နတကျၢၤသံဘၣ် နကသံလီၤန့ၣ် နသကိးထုးထီၣ်နၤလၢတၢ်ကီတၢ်ခဲပူၤ လၢတၢ်နးတၢ်ဖှီၣ်ပူၤ နဟးက့ၤဘျီဒုန့ၣ်, နမၤသံနသကိးလၢကျဲပတီၢ်ဘျီ နဟးက့ၤကၠီၤနသကိးက့ခဲလၢာ်ခဲဆ့န့ၣ် နသကိးန့ၣ်တဲဘၣ်လါဖိဒီး နကွၢ်ထီၣ်လါဖိဘျီဒုန့ၣ် နနံၤထီၣ်ဘၣ်, နနီၣ်ထီၣ်ဘၣ်အံၤလၢနသကိးထံးထါတၢ်ဆိၣ်တၢ်ဒီးလါအဃိသတးန့ၣ်, နနံၤကမှံထီၣ်ဘၣ်လါတမ့ၢ်ဧါ တၢ်တနၤန့ၣ်, ယကးနၤဘျီဒုန့ၣ် နတဲပၠးယၤန့ၣ်, ပှၤနီၤ, ဖဲန့ၣ်တထံၣ်ဃီန့ၣ် တၢ်ဂ့ၢ်တၢ်ကျိၤဃူထီၣ်ဖျါထီၣ်တထံၣ်ဃီန့ၣ် စီၤခုၣ်အမါန့ၣ် နၢ်ဟူတၢ်သ့ၣ်တဖၣ်အံၤဘျီဒုန့ၣ် တလဲၤထီၣ်လၢအဝဲသ့ၣ်ဟံၣ်ပူၤတဘျီဃီဒံးဘၣ်, နၢ်ဟူလံသ့ၣ်ညါလံ ပှၤဝဲဒုးမၤသံအသကိး ကျိၣ်ဖိစ့ဖိကယဲၢ်မ့ၢ်ဟးက့ၤကၠီၤသ့ၣ်တဖၣ်န့ၣ် တၢ်လီၢ်ဃၢၤ ယဝၤစ့လီၤမုၢ်, ကယဲၢ်မ့ၢ်အဟးက့ၤတဲပၠးသ့ၣ်တဖၣ်န့ၣ်န့ၣ် အဟးက့ၤလံၣ်အီၣ်ယၤလဲၤလဲၤလီၤမုၢ်. ဖဲန့ၣ်နီၤ စီၤခုၣ်အမါန့ၣ် စံၣ်လီၤကစုဒုဒီး လဲၤကိးသူၣ်က့သးပှၢ်ဘျီဒုန့ၣ် ဟးက့ၤကိးခူသူၣ်သူၣ်က့သးပှၢ်လၢအဟံၣ်န့ၣ်လီၤ. မ့မ့ၢ်လၢ စီၤမံၤဒီးအမါဟီဒုန့ၣ် အ့ၣ်လိာ်သးတကတၢၢ်ဒံးဘၣ်, ရိၤတဖိးရိၤတဒဲးတထံၣ်န့ၣ်နီၤ, နၤအံၤနမၤသံနသကိး, အခါအံၤနကတီယၤ နကဒဲယမဲာ်တမ့ၢ်ဧါ, နကမၤသံဒီးယၤတမ့ၢ်ဧါ, မၤသံဝံၤဆိဝါအံၤ, မၤသံဝံၤ ဖဲန့ၣ်နီၤ ပှၤသူၣ်က့သးပှၢ်သ့ၣ်နၢ်ဟူတၢ်ဂ့ၢ်တၢ်ကျိၤခဲလၢာ်ခဲဆ့ဘျီဒုန့ၣ် သူၣ်က့သးပှၢ်ကိးလီၤအဝဲသ့ၣ်ဟံၣ်ဖိဃီဖိဒီး စံးဆ့သမံသမိးကွၢ်ဝံၤခဲလၢာ်ခဲဆ့လီၤဒုန့ၣ် စီၤမံၤအၢၣ်လီၤတၢ်ကမၣ်န့ၣ်လီၤ. ဘၣ်မနုၤဃိလဲၣ် တၢ်ပှၤနၢ်ဟူလၢာ်လံနီၤ, ဒီးမ့ၢ်ဝဲခံဂၤအ့ၣ်လိာ်သး အမါအီၤဒီးတၢ်ဟံးန့ၢ်အရ့ ခီဖျိလၢ သ့ၣ်ညါတၢ်မ့ၢ်တၢ်တီလံတတဲပၠးတၢ်ဘၣ်. အဝၤဟီဒုန့ၣ် ခီဖျိလၢမၤသံအသကိးအမူး ဒီးဟံးန့ၢ်ပၠးဒီးအသကိးကျိၣ်ဖိစ့ဖိတကးဒံးဘၣ်န့ၣ်န့ၣ် မၤသံပၠးဝဲဒၣ်အဃိသတးဒီး အမူးသ့ၣ်တဖၣ်န့ၣ်ယါဒီးနီၤ ဘၣ်တၢ်ဟံးထီၣ်ပီၣ်ထီၣ်လီၤဒုန့ၣ် မ့မ့ၢ်လၢအဝဲသ့ၣ်ဟီၣ်ခိၣ်လီၢ်ဒီးအဟံၣ်ဟီဒုန့ၣ် ပှၤပာ်က့ၤလၢကဘၣ်လီၤက့ၤဝဲဒၣ် စီၤခုၣ်အမါန့ၣ်လီၤ. ခီပညီန့ၣ် အဝဲသ့ၣ်အတၢ်လီၢ်တၢ်ကျဲအဟံၣ်အဃီမနုၤဒ်လဲၣ် တၢ်လၢအအိၣ်ဒီးသ့ၣ်တဖၣ်န့ၣ်န့ၣ် ဘၣ်ဟ့ၣ်က့ၤ စီၤခုၣ်အမါ ခဲလၢာ်ခဲဆ့န့ၣ်လီၤ. မ့ၢ်နီၤ တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးယတဲဒၣ်ကတိၤကတၢၢ်ဘူးတံၢ်ဘူးတၢ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. တၢ်တဲဖိတယုၢ်အံၤန့ၣ် ယဆိကမိၣ်ကကဲထီၣ်တၢ်မၤလိ, ကန့ၢ်တၢ်မၤလိတခါခါ လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.